နံၤဟါနၤလၢအဂ့ၤ, အိၣ်ဆူၣ်အိၣ်ချ့ အိၣ်မုာ်ဆိးပၢၤ မိၢ်ပၢ်ဖံဖု ဒီပုၢ်ဒီဝဲၢ်လၢ ဟဲဒိကနၣ်တၢ်ဃဲၤပူၤသ့ၣ်တဖၣ်ကိးဂၤဒဲးနီၤ. ဒီးတဟါညါအံၤဒုး တဒံးဘၣ်ဒံးအဂၤဘၣ်, တဟါညါအံၤဒုး ယကဟဲတဲန့ၢ်နသုဘၣ်ဃးဒီးတၢ်တဲလၢအလီၤပျံၤမ့ၢ်နီၤ. ဒီးအံၤတၢ်တဲဖိတဖျၢၣ်ဒုး မ့ၢ်အလီၤပျံၤဧါ တလီၤပျံၤဧါဒုး ယတတဲတဘၣ်ဘၣ်မ့ၢ်နီၤ. ဒိးသန့ၤထီၣ်အသးလၢပှၤလၢအဂံၢ်စၢ်ဒုး ဘၣ်သ့ၣ်သ့ၣ်ကပျံၤဝဲ, ပှၤလၢအဂံၢ်ဆူၣ်ဒုး ဘၣ်သ့ၣ်သ့ၣ်တပျံၤဝဲဘၣ်. အဃိန့ၣ်နီၤ ယတၢ်တဲဖိဖိတဖျၢၣ်အံၤဒုး အါဒၣ်တက့ၢ်ဒီး ပှၤကနၢ်ဟူဘၣ်လီၤနီၤ. ဒီးနသုနၢ်ဟူဘၣ်မ့ၢ်ဂ့ၤ တနၢ်ဟူဘၣ်မ့ၢ်ဂ့ၤဒီးနီၤ နသုမ့ၢ်ကနၣ်ဒီးကနၣ်တုၤလၢကတၢၢ်ကတၢၢ်နီၤ. ပှၤတဲဒၣ်အါဂၤဒုး တဒံးဘၣ်ဒံးအဂၤဘၣ်နီၤ, ပှၤတဲဒၣ်အါဂၤဒုးအါမံၤလီၤ. အဃိန့ၣ်ဒုးနီၤ နသုမ့ၢ်ကနၣ်ယတၢ်တဲဖိဒုး ဘၣ်သ့ၣ်သ့ၣ်ဒုး အဝဲကလဲၤသးတမံၤ. အဃိန့ၣ်နီၤ ယတဲဒၣ်မ့ၢ်လီၤတိၢ်လီၤကးဒီးဝံသးစူၤနီၤ ယနာ်လၢနသု ကွၢ်ကပၤယတၢ်မူၤတၢ်ကမၣ်မ့ၢ်နီၤ. ဒီးပကလဲၤလၢပတၢ်တဲဖိဖိလီၤ. ယတၢ်တဲဖိဖိတဖျၢၣ်အံၤအခိၣ်တီန့ၣ်ကဲဝဲဒၣ် ကညီမုၣ်သံဝံၤဒီးဟဲက့ၤလီၤလၢ်. အဃိန့ၣ်နီၤ မ့ၢ်မုာ်ဧါတမုာ်ဧါဒုး ခိးလိကနၣ်တက့ၢ်. တၢ်တဲဝဲဒၣ်တဘျီနီၤ, လၢအပူၤကွံာ်ဝဲဒၣ်အနံၣ် 10 အတီၢ်ပူၤန့ၣ်မ့ၢ်နီၤ, ပှၤကစၢၢ်ခိၣ်သဝီအိၣ်ဝဲတဖျၢၣ်နီၤ. ပှၤကစၢၢ်ခိၣ်သဝီတဖျၢၣ်န့ၣ်ဟီဒုးနီၤ အဝဲ အိၣ်သူၣ်လီၤအသးဆးကျၢၤဒၣ်အံၤလီၤနီၤ. အိၣ်သူၣ်လီၤအသးလၢနီၤ ပှၢ်မုၢ်သီထိ လၢပှၢ်ယိၤပူၤနီၤ လၢပှၤလဲၤတတုၤက့ၤတတုၤဘၣ်အလီၢ်န့ၣ် သဝီတဖျၢၣ်န့ၣ် အိၣ်သူၣ်လီၤအသးဖဲန့ၣ်လီၤနီၤ. သဝီတဖျၢၣ်န့ၣ်နီၤ ပမ့ၢ်ဘၣ်တဲဟီဒုး အဒိၣ်တဒိၣ်အံၤဘၣ် အဆံးဒုးတဆံးအံၤဘၣ်မ့ၢ်နီၤ. သဝီတဖျၢၣ်န့ၣ်မ့ၢ်တဲဖဲ အခၢၣ်သးလီၤမ့ၢ်နီၤ. အဝဲတဒိၣ်ဘၣ်တဆံးဘၣ်နီၤ. သဝီတဖျၢၣ်န့ၣ် ဟံၣ်ခိၣ်ခိၣ်ဖဲအဖျၢၣ် 30 ဘျဲၣ်အကဲန့ၣ်မ့ၢ်နီၤ. တဘျီန့ၣ်နီၤ သဝီတဖျၢၣ်န့ၣ်အပူၤန့ၣ်နီၤ တၢ်လၢကလဲၤထီၣ်လဲၤထီလၢ ခါဆူညါအဂီၢ်တအိၣ်ဘၣ်နီၤ. ဘၣ်မနုၤဃိလဲၣ် ခီဖျိလၢအဝဲတအိၣ်ဘူးဒီးခူ တအိၣ်ဘူးဒီးဝ့ၢ်ဘၣ်အဃိန့ၣ် တၢ်လဲၤထီၣ်လဲၤထီတအိၣ်ဘၣ်. ဘျီနီၤ တၢ်လဲၤထီၣ်လဲၤထီဒ်သိးဒီး ကၠိသ့ၣ်နီၤ တၢ်ဆါဟံၣ်သ့ၣ် တၢ်သ့ၣ်တဖၣ်န့ၣ်ဒုးတအိၣ်ဘၣ်နီၤ. အဃိန့ၣ် တၢ်သ့ၣ်တၢ်ကီမးနီၤ လၢသဝီတဖျၢၣ်န့ၣ်အဂီၢ်န့ၣ်, ဒီးဘၣ်ဃးဒီးကျဲသ့ၣ်တဖၣ်န့ၣ်သ့ၣ်နီၤ ကျဲသ့ၣ်တဂ့ၤဘၣ်. ကျဲသ့ၣ်တဖၣ်န့ၣ်ဒုးနီၤ ဖဲခံဖဲန့ၣ်ခါဒုး ကါဒုးအိၣ်လံမ့ၢ်နီၤ. ကါကျဲလၢကါကလဲၤအဂီၢ်ဒုး ကျဲတဂ့ၤဘၣ်နီၤ. ဘၣ်မနုၤဃိလဲၣ် အဝဲကျဲသ့ၣ်တဖၣ်န့ၣ်ဟီဒုး မ့ၢ်ဘၣ်တဲန့ၣ် ကစၢၢ်ကလိအါယဲန့ၣ်ဟီဒုး ကါလဲၤတသ့ဘၣ်. အိၣ်ဒီးဟီၣ်ခိၣ်လီၤဖျိနီၤ ကပ့ၤအါယဲ. အဃိန့ၣ် အါတက့ၢ်န့ၣ် ပှၤသဝီဖိဖဲန့ၣ်သ့ၣ်တဖၣ်န့ၣ် ဘၣ်လဲၤဘၣ်က့ၤနီၤ ဘၣ်ဖံးဘၣ်မၤန့ၣ် ဘၣ်ဟးလၢခီၣ်လဲၤလဲၤလီၤနီၤ. ဒီးဖဲအံၤနီၤ လၢဝ့ၢ်ပူၤတပၤဟီနီၤ တၢ်တဲဝဲဒၣ်လၢ အိၣ်ဒီးပှၤဒီသကိးခံဂၤအံၤ, ဒီးပှၤဒီသကိးခံဂၤန့ၣ် အဲၣ်လိာ်သးဂ့ၤမးနီၤ. ဖဲအသုသ့ၣ်နီၣ်ဆံးခါအဆၢကတီၢ်န့ၣ်မ့ၢ်နီၤ, အသုသ့ၣ်နီၣ်ဆံးခါဆၢကတီၢ်န့ၣ် အသုထီၣ်ဃုကၠိလၢအနီၣ်ဆံးခါလံၤလံၤလံမ့ၢ်နီၤ. ထီၣ်ဝဲဒၣ်ဒ်သိးဒီး မိၤကၠိကၠိဝဲယဲန့ၣ်မ့ၢ်နီၤ, မိၤကၠိကၠိစးထီၣ်ဝဲဒၣ်လၢနီၤ ခ့တဂၤန့ၣ်မ့ၢ်နီၤ, လၢအဝဲ မိၤကၠိကၠိအဆၢကတီၢ်န့ၣ် ထီၣ်ဝဲမ့ၢ်နီၤ. တၢ်တဲနီၤ အဝဲ အသုခံဂၤန့ၣ် တိၤသးဖဲမိၤကၠိကၠိန့ၣ်နီၤ, တိၤသးဖဲမိၤကၠိကၠိဝံၤဒီး အသုသံကွၢ်လိာ်သး အဖဲနီၤ အဝဲဒီသကိးခံဂၤနီၤ ဘၣ်တၢ်ကိးဝဲဒၣ်အမံၤလၢ စီၤကီဒီးစီၤထူမ့ၢ်နီၤ. တဘျီနီၤ စီၤကီန့ၣ်သံကွၢ်ဝဲဒၣ်မနုၤလဲၣ် စီၤထူန့ၣ်, တဲဝဲဒၣ် တကိး, နနီၢ်မ့ၢ်ဒိၣ်ထီၣ်န့ၣ် နဘၣ်သးကဲမနုၤလဲၣ်နီၤ, ဒ်သိးဒီးဖိသၣ်တၢ်တဲအသိးန့ၣ်မ့ၢ်နီၤ. အဝဲသံကွၢ်လိာ်သး, စီၤထူတဲအီၤနီၤ, ယမ့ၢ်နီၢ်ဒိၣ်ထီၣ်ဒီး ယဘၣ်သးကဲဝဲဒၣ် ကသံၣ်သရၣ်မ့ၢ်နီၤ, ယဘၣ်သးကွၢ်ဝဲဆါ, ယဘၣ်သးမၤစၢၤဝဲဆါ. မ့မ့ၢ်လၢစီၤကီနီၤ, စီၤကီဒီးအဝဲစီၤထူက့ၤသံကွၢ်က့ၤအီၤ, နၤမ့ၢ် နဘၣ်သးကဲမနုၤလီၤ. ဘၣ်ဒီးစီၤထူဆိကမိၣ်ဒၣ်, ဘၣ်သးကဲမနုၤလဲၣ် အဝဲတဲဒၣ်, ယဘၣ်သးကဲဒ်သိးနၤအံၤလဲၣ် ယဆိကမိၣ်ဒုး, အဝဲစီၤကီတဲအီၤမ့ၢ်နီၤ. ဒီးဘၣ်ဒ်န့ၣ်အသုခံဂၤန့ၣ် တဲသကိးတၢ်နီၤ, တဲသကိးတၢ်မူတုၢ်မူတုၢ်ဘၣ်နီၤ, ဒီးဖိသၣ်တၢ်ပိၢ်တၢ်တဲအသိးန့ၣ် တဲသကိးတၢ်ဘၣ်နီၤ, ထီၣ်ကၠိနီၤ ကၠိပျၢ်, ဒီးပမ့ၢ်တဲလၢအချ့နီၤ, လဲၤတဆီဘၣ်တဆီနီၤ, တနံၣ်ဘၣ်တနံၣ်မ့ၢ်နီၤ, တၢ်တဲဝဲဒၣ်လၢ စီၤထူဒီးစီၤကီခံဂၤန့ၣ် ဖျိထီၣ်ဝဲဒၣ်တီၤထီကၠိဂ့ၤဂ့ၤဘၣ်ဘၣ်လီၤနီၤ. တဘျီန့ၣ်နီၤ, အသုဖျိထီၣ်ဝဲဒၣ်တီၤထီကၠိဘၣ်နီၤ, မ့မ့ၢ်လၢအဝဲ စီၤကီဟီဒီး အဝဲကဲဝဲဒၣ်ပှၤဖှီၣ်မ့ၢ်နီၤ, ကဲဝဲဒၣ်ပှၤဖှီၣ်ဖိအဃိန့ၣ် ပှၤဖှီၣ်တစဲးမ့ၢ်နီၤ, မ့ၢ်ဝဲဒၣ် ပှၤမၤလၢဂီၤအီၤလၢဟါလီၤနီၤ. မ့မ့ၢ်စီၤထူဟီဒီး အမိၢ်ဟီဒီး ကဲဝဲဒၣ်ဒ်သိးဒီး ပှၤတၢ်အိၣ်မ့ၢ်နီၤ, ဒ်သိးဒီးပှၤတၢ်အိၣ်တၢ်ယၢၤ အိၣ်ဒီးကူအိၣ်ဒီးကါမူးမူးနီၢ်နီၢ်ယၤန့ၣ်လီၤ. တဘျီန့ၣ်နီၤ, အသုခံဂၤန့ၣ် ဖျိထီၣ်ဝဲဒၣ် high school လံနီၤ, ဖျိထီၣ်ဝဲဒၣ်တီၤထီကၠိလံ. ဖျိထီၣ်တီၤထီကၠိဝံၤဒီး စီၤထူန့ၣ်သံကွၢ်စီၤကီမ့ၢ်နီၤ, တဲဝဲဒၣ်, စီၤကီ, အံၤဒီးမနုၤလဲၣ်, ထီၣ်ကၠိဖျိအံၤဒီးအံၤ နဆိကမိၣ်နကလဲၤထီၣ်ကသံၣ်တၢ်မၤလိယၤနီၤ. တဘျီန့ၣ်စီၤထူဒုးနီၤ, အဝဲသံကွၢ်ဝဲဒၣ်စီၤကီဝံၤ စီၤကီဒုးဆိကမိၣ်ထီၣ်ဃဲနီၤ. ဘၣ်စီၤကီတဲဆၢဝဲဒၣ်က့ၤစီၤထူယဲ, စီၤထူဧၢနီၤ, ယဆိကမိၣ်ဒုးယလဲၤတသ့ဘၣ်. ဘၣ်မနုၤအဃိလဲၣ်, ယမိၢ်ယပၢ်ဒုး ဆှၢယၤကတုၤဖဲလၢသ့ၣ် ယဆိကမိၣ်ဒုး. လၢယဂီၢ်ဒီးတၢ်ကီလီၤမ့ၢ်နီၤ. အဃိန့ၣ် ယဆိကမိၣ်ယက့ၤမၤစၢၤက့ၤယမိၢ်ယပၢ်, ယကက့ၤကွၢ်ထွဲက့ၤယမိၢ်ယပၢ်မ့ၢ်နီၤ. အဝဲတဲဝဲဒၣ် ကၠီထူဝဲနီၤ. ကၠီထူတဲအီၤ ဒုးဘၣ်လီၤ နတလဲၤထီၣ်လၢၤ, နမိၢ်ဆၢထၢၣ်မ့ၢ်တန့ၢ်ဘၣ်ဒီး နမ့ၢ်လိၣ်ဘၣ်တၢ်မၤစၢၤဒီး ယကမၤစၢၤနၤယါတဲဒၣ် ယကက့ၤသံကွၢ်ယမိၢ်. တဘျီနီၤ အဝဲကၠီကီန့ၣ် တဲဝဲဒၣ်ကၠီထူန့ၣ်, မ့ၢ်ဧါနီၢ်ကီၢ်လၢ်, မ့မ့ၢ်နီၢ်ကီၢ်ဒီး ဝဲဒီး ယမိၢ်မ့ၢ်သ့ၣ်ညါ ယပၢ်မ့ၢ်သ့ၣ်ညါဒီး ဆိကမိၣ်ဒီးအသုကသးခုထဲလဲၣ်မ့ၢ်နီၤ. ဘျီဒီး ကၠီကီန့ၣ်တဲအီၤ, တုၤလၢမနုၤလဲၣ် အဝဲယမ့ၢ်ဖျိထီၣ်ဆိမူမူနီၢ်နီၢ်, ယမ့ၢ်န့ၢ်တၢ်မၤသ့ၣ်တဖၣ်န့ၣ်မ့ၢ်နီၤ ယက့ၤဖ့ၣ်က့ၤနၤ. တဘျီန့ၣ် ကၠီထူတဲအီၤ တလိၣ်ဘၣ်, ဒီးသကိးလီၤ တလိၣ်ဘၣ် ဘၣ်နီတမံၤဘၣ်တဲဒၣ်. တဘျီနီၤ အဝဲကၠီထူန့ၣ် က့ၤတဲကျၢၤမိၢ်နီၤ, တဲဒၣ်မိၢ်နီၤ, အံၤဒုးသးဆိကမိၣ်ဒုးသးကလဲၤထီၣ်စဲးဝဲဒၣ်ကသံၣ်တၢ်မၤလိမ့ၢ်နီၤ. သးဖျိထီၣ်ကၠိလံအဃိန့ၣ် သးကလဲၤထီၣ်စဲးဝဲဒၣ်ကသံၣ်တၢ်မၤလိလီၤ. ဘျီဒီးမိၢ်တဲအီၤ ဒီးဖိခွါဒီး နတၢ်ဆိကမိၣ်န့ၣ်ဂ့ၤမး တဲဒၣ်, ဒီးနမ့ၢ်လဲၤနလဲၤဧါ, ဒီးနကလဲၤထီၣ်စဲးအံၤလီၤ. အတဲဒၣ်မိၢ် သးလဲၤထီၣ်ဒီး သးကလဲၤထီၣ်မ့ၢ် နာ်က့သ့ၣ် သးသကိးအိၣ်တဂၤယဲမ့ၢ်နီၤ, အဝဲဘၣ်သးလဲၤထီၣ်ယဲ သနာ်က့သ့ၣ် အမိၢ်အပၢ်ဒီး ဆှၢအီၤတန့ၢ်လၢၤဘၣ်မ့ၢ်နီၤ. ဆှၢအီၤန့ၢ်တုၤဖဲတထီကၠိလီၤအဃိန့ၣ်ဒီး အလိၣ်ဘၣ်တၢ်မၤစၢၤ မ့ၢ်နမၤစၢၤကသ့ဧါ. ဒီးဖိခွါဒီး နသကိးဒီး အဝဲတထံၣ်ဟဲဟးလၢဟံၣ်ဟးလၢဃီနီတဘျီဒီး မ့ၢ်အဂ့ၤဧါတဂ့ၤဧါန့ၣ် နတသ့ၣ်ညါဘၣ်. တဘျီန့ၣ် ကၠီထူန့ၣ်တဲအမိၢ်, မ့ၢ်ဘၣ်မိၢ်ဧၢ ယသကိးနၤန့ၣ်ဒုး နၢ်လိၤဂ့ၤမးနီၤ, နၢ်လိၤဂ့ၤမးလီၤ. တဘျီနီၤ အဝဲ အမိၢ်တဲအီၤ, ဒီးမ့ၢ်ကဲန့ၣ် ဘၣ်မ့ၢ်ဟဲဟးလၢဟံၣ်လၢဃီနီတဘျီခံဘျီသု, ပကွၢ်စၢၤဝဲတၢ်အိၣ်သးဒ်, ပမ့ၢ်ဘၣ်မၤစၢၤဒီး ပကမၤစၢၤ, ပမ့ၢ်တဘၣ်မၤစၢၤဘၣ်ဒီး ပတမၤစၢၤဘၣ်ယါ, အမိၢ်တဲအီၤ. တဘျီနီၤ တုၤလၢအဝဲမုၢ်ဆ့ၣ်ထီၣ်တနံၤဘျီဒီး ကၠီထူန့ၣ်လဲၤလၢကၠီကီဟံၣ်န့ၣ်, ကၠီကီဟံၣ်ဒီးတသ့ၣ်ညါတၢ်လီၤနီၤ, ဟံၣ်ဖိဃဲအိၣ်လၢဝ့ၢ်ပူၤနာ်က့သ့ၣ်ဒီး, တၢ်လၢဝ့ၢ်ပူၤနာ်က့သ့ၣ် ပှၤဖီၣ်အိၣ် ပှၤတကဲဒိၣ်နီၤ, တမ့ၢ်လၢ ပှၤအိၣ်လၢတီမး ပှၤဖီၣ်တမ့ၢ်ဘၣ် ကဲန့ၣ်တမ့ၢ်ဘၣ်မ့ၢ်နီၤ. လၢဝ့ၢ်ပူၤသ့ၣ် ပှၤဖီၣ်အိၣ်ယဲ. ဒီးအဝဲလဲၤကၠီထူဟံၣ်နီၤ, ကၠီထူဟံၣ်ဒုးတသ့ၣ်ညါတၢ်လီၤနီၤ, အမိၢ်အပၢ်န့ၣ် ဟးထၢဝဲဒၣ်စပြဲးပူ, ဟးမၤအီၣ်န့စါမ့ၢ်နီၤ, ဒ်သိးပမ့ၢ်တဲန့ၣ် ဟးမၤန့စါကဲန့ၣ်မး. တဘျီန့ၣ်နီၤ, ကၠီထူန့ၣ် အဝဲလဲၤတုၤလၢကၠီကီဟံၣ်ဘၣ် ဝဲလဲၤကိးဝဲဒၣ်, ဝ့ၢ်ကၠီကီ, ဝ့ၢ်ကၠီကီ. တဘျီကၠီကီန့ၣ် ဘၣ်လၢအီၣ်မ့ၤမ့ၢ်နီၤ, ကၠီကီဟဲထီၣ်လၢအခံတပၤန့ၣ် ဘၣ်ဘၣ်သ့နီၤ, နၢထဲလၢညၣ်အုၣ်ထံလီၤ. ဘၣ်တဲဒၣ်, ဘၣ်မ့မ့ၢ်ဧါ ကၠီထူ, ယဲတဲဒၣ်သးမိၢ်အီၣ်မၢန့ၣ် လဲၤဟးလၢသးဟံၣ်မး တဲဒၣ်, ဝဲ ကွၢ်ကွၢ်ဝဲဒၣ်နတၢ်အိၣ်သးမ့ၢ်နီၤ, မ့ၢ်အဘၣ်မၤစၢၤနၤ မ့ၢ်တဘၣ်မၤစၢၤနၤဘၣ်. တဘျီန့ၣ်နီၤ လၢတၢ်သးသူၣ်ခုသးခုအပူၤန့ၣ် ကၠီကီန့ၣ်မ့ၢ်နီၤ, အဝဲသ့ဃၢၤစုသ့ဃၢၤနိန့ၣ် သ့ဃၢၤစုသ့ဃၢၤနိတကၠီဘၣ်နီၤ. ဒီးအဝဲကးဆ့ကၤစ့ၢ်ကီးနီၤ, အဝဲတနီၣ်ဆီတလဲဝဲယဲဘၣ်, အဝဲကးဆ့ကၤလၢအအိၣ်ဟံၣ်ဆ့ကၤမ့ၢ်နီၤ. ဒ်သိးပမ့ၢ်ဘၣ်တဲပှၤလၢဝ့ၢ်ပူၤန့ၣ်မ့ၢ်နီၤ, အသုမ့ၢ်အိၣ်လၢဟံၣ်န့ၣ် အသုကးဆ့ကၤဘၣ်ဘၣ်သီလီၤမ့ၢ်နီၤ, ကးဆ့ကၤညၣ်ပျိညၣ်ပြဲး, အသုမ့ၢ်ဟးလၢပှၤကျါမးဘၣ်ဒီး အသုမၤကဆှဲကဆှီသးတစဲးတမှဲး ကဲန့ၣ်ဧါ. တဘျီမ့မ့ၢ်ကၠီကီဒီး အဝဲသ့ဃၢၤစုသ့ဃၢၤစုနီၤ, သ့ဃၢၤစုသ့ဃၢၤခီၣ်ကၠီကၠီကၠီန့ၣ် ကံၣ်လီၤလီၤ. လဲၤပိာ်ဝဲဒၣ်ကၠီထူခံန့ၣ် လဲၤတုၤလၢကၠီထူဟံၣ်မ့ၢ်နီၤ, အဝဲလဲၤထီၣ်ကၠီထူဟံၣ်မ့ၢ်နီၤ, ပှၤနီၤ မ့မ့ၢ်ကၠီထူဟံၣ်ဒုးနီၤ လီၤဘီလီၤမုၢ်နီၤ, အိၣ်ဒီးကူအိၣ်ဒီးကါ, အိၣ်ဒီးဖီကရၢၢ်, အိၣ်ဒီးတၢ်လိာ်ကူလိာ်ကွဲ ဖးလဲၢ်က့နီၤ. ဖဲန့ၣ်န့ၣ်နီၤ အဝဲလဲၤထီၣ်တုၤဘၣ်ဒီး ကၠီထူအမိၢ်န့ၣ်နီၤ, အဝဲကွၢ်လီၤဝဲဒၣ် အဖိသၣ်တဂၤဒီး ကြၢးလၢဘၣ်မၤစၢၤမးနီၤ, အိၣ်ဝဲဒၣ်ဆိးဝဲဒၣ်ဒီး ဖီၣ်ဖီၣ်ယာ်ယာ်ယံာ်လီၤမ့ၢ်နီၤ, ကွၢ်ဝဲဒၣ်တၢ်အိၣ်သးန့ၣ် အမိၢ်န့ၣ်သ့ၣ်ညါတဘျီဃီလီၤ. အမိၢ်န့ၣ်ဟီဒီး အဝဲကဲဘၣ်ဝဲဒၣ် ပှၤဖှီၣ်ဖိလၢနီၢ်ဆံးခါလံမ့ၢ်နီၤ, အဃိန့ၣ် အဝဲသ့ၣ်ညါဝဲလီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်. တဘျီန့ၣ်နီၤ အဝဲ ကၠီထူဒီးကၠီကီန့ၣ်နီၤ, တၢ်စးထီၣ်တၢ်တတီၤန့ၣ်န့ၣ် အသုလဲၤထီၣ်ဝဲဒၣ်ကသံၣ်တၢ်မၤလိလီၤနီၤ. ထီၣ်နီၤ ထီၣ်ဝဲဒၣ်တနံၣ်နံၣ်ခံနံၣ်နံၣ်နီၤ, ထီၣ်ထီၣ်ထီၣ်နီၤ, ထီၣ်ဝဲဒၣ်တုၤလၢနီၤ ဖျိထီၣ်ဝဲဒၣ်နီၤ စံၣ်လီၤဝဲဒၣ်ပှဲၤလံနီၤ. တဘျီန့ၣ်ဒီး ကစံၣ်လီၤပှဲၤအဆၢကတီၢ်န့ၣ်နီၤ ကၠီကီဒီးအဝဲဖ့ၣ်ဝဲဒၣ်ပှဲၤပှဲၤတန့ၣ် ပှဲၤဒုးနီၤ နဘၣ်ဖ့ၣ်ညါဒိၣ်မးနီၤ, လၢညါပှၤစံၣ်လီၤပှဲၤန့ၣ် ပဘၣ်ဖ့ၣ်ဝဲဒၣ် အိၣ်လၢအမၢညါမ့ၢ်နီၤ, စံၣ်လၢအမၢဒုး နဘၣ်ဃုညါပှၢ်တဃဲးညါနီၤ. တဘျီန့ၣ်နီၤ အဝဲ ကၠီကီန့ၣ်မ့ၢ်နီၤ တဲဝဲဒၣ်ကၠီထူန့ၣ်, ကၠီထူနီၤ, အံၤဒုး ပကစံၣ်လီၤပှဲၤလံ, ပစံၣ်လီၤကၠိ ပစံၣ်လီၤအဝဲ ကသံၣ်တၢ်မၤလိလံမ့ၢ်နီၤ, ကသံၣ်သရၣ်တၢ်မၤလိလံအဃိန့ၣ်ဒုး သးဝဲဒုးသးတလဲၤဟံးပှဲၤဘၣ်, ဘၣ်မနုၤအဃိလဲၣ် စ့ဒီမၢညါမ့ၢ်နီၤ, စ့ဒီမၢညါအဃိန့ၣ်ဒုး ယဆိကမိၣ်ဒုးနမိၢ်ဒုး အဝဲကလီကီဝဲမ့ၢ်နီၤ, ယဲ နမိၢ်ဆၢယၤတနံၣ်ခံနံၣ်တီၢ်ပူၤဒုး လဲၤဘျုးမၢညါမ့ၢ်နီၤ, အဃိန့ၣ်ဒုး ဘၣ်လံတဲဒၣ် တၢ်ဘျုးလီၤ. တဘျီနီၤ အဝဲ ကၠီထူဒုးသးတမုာ်ဘၣ်နီၤ, တဲဒၣ်တဘၣ်နီတမံၤဘၣ် တဲဒၣ်သးမိၢ် တတဲအါနီတမံၤဘၣ်, ဒီးပစံၣ်လီၤ ပဘၣ်သးဒိတၢ်ဂီၤယဲ အဝဲတဲဒၣ်မနုၤလဲၣ်, ကၠီကီၢ်န့ၣ်, ကၠီကီၢ်တဲအီၤ, ကၠီထူဧၢ တဲဒၣ် နသုတၢ်အဲၣ်တၢ်ကွံဒုးဂ့ၤမး, သနာ်က့သ့ၣ်ဒုး သးဆိကမိၣ်ဒုးသးမၤတသ့ဘၣ်တဲဒၣ်. ဘၣ်မနုၤဃိလဲၣ်, စံးဒီးမၢယၤမ့ၢ်နီၤ, နမိၢ်ဆၢသးဟီဒုး 2 နံၣ် 3 နံၣ်တီၢ်ပူၤန့ၣ်ဒုး လဲၤဘျၢမၢလံမ့ၢ်နီၤ, အဃိန့ၣ် တၢ်တဝီညါအံၤဒုး ဆိကမိၣ်ဒုးသးတမၤလၢနမိၢ်ကံလၢၤဘၣ်. တဘျီန့ၣ်နီၤ အဝဲဂ့ၢ်လိာ်ဝဲလီၤနီၤ, ဂ့ၢ်လိာ်ဝဲဂ့ၢ်လိာ်ဝဲဒီး ကၠီထူတဲအီၤဒီး ဒီးနမ့မ့ၢ်ယသကိးလၢယအဲၣ်န့ၣ်မ့ၢ်နီၤ, နတဘၣ်လိၣ်ဒွးအါယၤန့ၣ်ဘၣ်. လဲၤဒၣ်ဝဲလၢအကလီလၢအကလးနာ်က့သ့ၣ် တဘၣ်နီတမံၤဘၣ်နီၤ, ဒီးသကိးတၢ်အဲၣ်န့ၣ်တၢ်အဲၣ်လီၤအဃိန့ၣ် တဘျီန့ၣ် အဝဲနၢ်ဟူဝဲဒၣ် ကၠီထူတဲအီၤဘၣ်နီၤ, တဘျီန့ၣ် အဝဲအၢၣ်လီၤဝဲဒၣ်လီၤနီၤ, အၢၣ်လီၤဝဲဒၣ်လၢကစံၣ်လီၤကၠိဒ်သိးသိး ဒီးအသုစံၣ်လီၤကၠိစံၣ်လီၤခီလံနီၤ, စံၣ်လီၤဝဲဒၣ်ကသံၣ်သရၣ်တၢ်မၤလိနီၤ, စံၣ်လီၤလၢပှဲၤဘူးနီၤနီၤ, ဒိးတွဲတၢ်ဂီၤ ဒိးမနုၤလဲၣ်သ့ၣ်ညါဘၣ်. တၢ်တဟါန့ၣ်ဒုးနီၤ, မ့မ့ၢ်ကၠီထူဒုးနီၤ ခီဖျိလၢအကဲဝဲဒၣ် ပှၤဒိၣ်ကျိၣ်ဒိၣ်စ့အဖိခွါအဃိန့ၣ် အဝဲစံၣ်လီၤကၠိဝံၤဒီးနီၤ, ကိးဝဲဒၣ်သမူသကိးသ့ၣ်တဖၣ်န့ၣ်နီၤ, ဒီးမၤဝဲဒၣ်မူးပှဲၤနီၤ, မၤဝဲဒၣ်မူးပှဲၤလီၤနီၤ. ဒီးအဝဲတၢ်တဟါန့ၣ်နီၤ အဝဲကိးဝဲဒၣ် ကၠီကီၢ်အံၤနီၤ, တဲဝဲဒၣ်ကၠီကီၢ် တဟါညါအံၤ နလဲၤဟးလၢဟံၣ်ဧါ, သးကမၤ အဝဲမနုၤလဲၣ် ပှၤစံၣ်လီၤကၠိမူးပှဲၤမ့ၢ်နီၤ, လၢသးဟံၣ်န့ၣ် သးမိၢ်ကမၤန့ၢ်သး, နကလဲၤဧါ. ဘျီန့ၣ်ကၠီကီၢ်တဲအီၤနီၤ, ဆိကမိၣ်ဒုးသးလဲၤတချုးဘၣ်တဲဒၣ်, သးဘၣ်မၤစၢၤဝဲဒၣ်သးမိၢ်သးပၢ်တၢ်မၤအိၣ်ဒိၣ်ဒိၣ်မ့ၢ်နီၤ, အဃိန့ၣ် သးတလဲၤဒံးဘၣ်, သးကလဲၤလၢခံတဘျီမး. တဘျီန့ၣ်နီၤ, မ့မ့ၢ်လၢအဝဲ ကၠီထူဒုးနီၤ, အဝဲက့ၤလၢဟံၣ်ဒီးနီၤ, တၢ်တဲဒၣ်နီၤ, အသမူသကိးသ့ၣ်တဖၣ်န့ၣ် ဟးလီၤခီဘီနီၤ, ဟဲတုၤဘျီဒုးန့ၣ် တၢ်တဲဒၣ်နီၤ, မၤမူးပှဲၤနီၤ, မၤမူးပှဲၤသးဖှံလီၤနီၤ, အီမူးသ့နီၤ, အီမူးသ့လီၤနီၤ. တဘျီန့ၣ်ဒုး မ့မ့ၢ်ကၠီထူဒုးနီၤ, အတၢ်အိၣ်မူဆီတလဲလီၤနီၤ. စးထီၣ်ဖဲန့ၣ်န့ၣ် အဝဲအီသံးအီမ့ၤနီၤ, ဘျီဒုးအဝဲမၤလၢပိာ်မုၣ်ပိာ်မၢၤ တဘျီန့ၣ်နီၤ, အသုခံဂၤန့ၣ်နီၤ, တၢ်တဲဝဲဒၣ် ကဲထီၣ်ဘၣ်ဝဲဒၣ်ကသံၣ်သရၣ်ဂ့ၤဂ့ၤလီၤနီၤ. ဒီးနီၤလဲၤလဲၤနီၤ, အဝဲတနံၤဘၣ်တနံၤနီၤ, ကဲဝဲဒၣ်ကသံၣ်သရၣ်လဲၤမၤတၢ်လၢတဆါဟံၣ်န့ၣ်နီၤ, တနံၤဘၣ်တနံၤ တသီဘၣ်တသီဘၣ်နီၤ, ဘၣ်တနံၤန့ၣ်နီၤ, တၢ်ကလုၢ်ဟဲလီၤလၢတၢ်ဖီခိၣ်မ့ၢ်နီၤ, တၢ်ကလုၢ်ဟဲလီၤလၢတၢ်ဖီခိၣ်လၢ ပှၤကဘၣ်လဲၤမၤကွၢ်ဝဲဒၣ်နီၤ, တၢ်ဆူးတၢ်ဆါဃၣ်ဘၣ်ဃးဒီး malaria လၢအဝဲ ဒူသဝီလၢ တၢ်လဲၤထီၣ်လဲၤထီတအိၣ်ဘၣ် တဖျၢၣ်ခံဖျၢၣ်မ့ၢ်နီၤ. အကဲဝဲဒၣ်မနုၤလဲၣ်, ဆၢကတီၢ်ခံခါဖဲန့ၣ်ဟီဒုး ဘၣ်ဃးဒီးအဝဲတၢ်ဆါ malaria န့ၣ်မ့ၢ်နီၤ, အဝဲရၤလီၤအသးကုဟီၣ်ခိၣ်တဖျၢၣ်လီၤမ့ၢ်နီၤ. ပှၤကညီသ့ၣ်တဖၣ်န့ၣ်နီၤ ဘၣ်ဝဲဒၣ် malaria ခီဖျိလၢ ကသံၣ်ကသီသ့ၣ်တဖၣ်န့ၣ် တအိၣ်ဘၣ်အဃိန့ၣ်နီၤ, အသုဒူသဝီတၢ်လဲၤထီၣ်လဲၤထီတအိၣ်ဘၣ်, ကသံၣ်ဝဲၤဒဲးတအိၣ်ဘၣ်အဃိန့ၣ်နီၤ, malaria တၢ်ဆါဘၣ်ဘၣ်နီၤ, ဘၣ်သံဂီၤဝဲဒၣ်ကန့ၣ်လီၤ. အဃိန့ၣ်နီၤ တၢ်ကလုၢ်လီၤလၢတၢ်ဖီခိၣ်ဘၣ်နီၤ, အဝဲ ကၠီထူဒီးကၠီကီၢ်န့ၣ်မ့ၢ်နီၤ တဲလီၤသးလီၤနီၤ, တဲဝဲဒၣ် ကၠီကီၢ်တဲကၠီထူမ့ၢ်နီၤ, တဲဒၣ်ကၠီထူဧၢနီၤ, အဝဲ နကလဲၤဒၣ်လဲာ်န့ၣ်ဒုးနီၤ, မ့ၢ်နသးနၢယၤနီၤ, တဲဒၣ် ဘၣ်နီတမံၤဘၣ်ကၠီကီၢ်, တၢ်လဲၤတၢ်က့ၤဒီး တမ့ၢ်တၢ်ကီနီတမံၤမ့ၢ်, တၢ်လဲၤတၢ်က့ၤဒီးဂ့ၤလီၤမ့ၢ်, အဃိသတးန့ၣ်ဒီး ခီဖျိပမူပဒါလီၤဘၣ်ဒီး ပကဘၣ်လဲၤဒီး ပကဘၣ်လဲၤလီၤနီၤ, ပဂ့ၢ်လိာ်တန့ၢ်ဘၣ်နီၤ. တဘျီနီၤ ကၠီထူတဲဝဲဒၣ်ကၠီကီၢ်န့ၣ် ဒီးကၠီကီၢ် နကလဲၤဒၣ်ဒီး မ့ၢ်နတၢ်ပီးတၢ်လီ နတၢ်ပစံသ့ၣ်တဖၣ်န့ၣ် အိၣ်လၢာ်လံဧါ. တဘျီန့ၣ်နီၤ အဝဲ ကၠီကီၢ်န့ၣ်တဲကၠီထူ, ကၠီထူနီၤ နသ့ၣ်ညါတၢ်လီၤ, ယၤဒုး တၢ်တအိၣ်တၢ်တယၢၤဘၣ်, မၤလၢဂီၤအီၣ်လၢဟါလီၤ. ယမိၢ်ယပၢ်ဒီးနီၤ တၢ်ဖံးတၢ်မၤစံးတပျ့ၤဘၣ်, ဘၣ်ဟးထဲစပြဲးပူၤ ဘၣ်ဟးထဲဒၣ်က့ၤတၢ်ခီဒီးဆါဝဲဒၣ်ကဲန့ၣ်လီၤ. အဃိန့ၣ် တၢ်ကက့ၤသံကွၢ်သးမိၢ်ယါနီၤ, ဒီးနီၤ အသုတဲသကိးတၢ်ဝံၤဘျီန့ၣ်နီၤ အသုတဲလိာ်သး ဒီးမ့ၢ်ကဲန့ၣ်ဒီးအဝဲဂ့ၤလံနီၤ ပကထံၣ်လိာ်သး ခဲမုၢ်ဆ့ၣ်မးယါ ပဟဲထံၣ်လိာ်သးဖဲတၢ်ဆါဟံၣ်နီၤ. တဘျီန့ၣ်နီၤ အသုက့ၤလၢတဂၤလၢဟံၣ်တဂၤလၢဟံၣ်န့ၣ်, ဒီးကၠီကီၢ်န့ၣ်မ့ၢ်နီၤ အက့ၤတုၤလၢဟံၣ်ဘၣ်နီၤ အဝဲသံကွၢ်ဒၣ်အဝဲတဲမိၢ်နီၤ, တဲဒၣ်မိၢ်နီၤ အံၤဒုးခဲမုၢ်ဆ့ၣ်ဒုး သးကဘၣ်လဲၤမၤဝဲဒၣ်တၢ်မၤလၢအဝဲသဝီလၢနီၤ တၢ်လဲၤထီၣ်လဲၤထီတအိၣ်ဘၣ် သဝီလၢ အဝဲဒိးန့ၢ်ဘၣ်တၢ်ဆါမ့ၢ်နီၤ တၢ်ဆါ malaria သ့ၣ်တဖၣ်န့ၣ်ဒုး ခဲမုၢ်ဆ့ၣ်ဒုး ယၤဒီးကၠီထူဒုး ပကဘၣ်လဲၤလီၤ. အဃိသတးန့ၣ်နီၤ မ့ၢ်နတၢ်ပီးတၢ်လီအိၣ်မံၤမံၤဧါ မိၢ်ဘၣ်ဃးဒီး တၢ်လၢပကလဲၤလၢပှၢ်လၢ်ကျါသ့ၣ်တဖၣ်န့ၣ်, ဒီးမိၢ်တဲအီၤဒီး ဖိခွါဧၢနီၤ ပှၤလဲၤလၢပှၢ်လၢ်ကျါဒုး အတၢ်တက့ၢ်ဒုး ပှၤတဃုခးအါလီၤမး. တမ့ၢ်ဟးမိၢ်သဝီတဖျၢၣ်န့ၣ်ဒုး အိၣ်ညါလၢပှၢ်မုၢ်သီထိပူၤညါအဃိန့ၣ် ပမ့ၢ်လဲၤဒုး ပကဘၣ်လဲၤကၠီၤလၢ တၢ်ပီးတၢ်လီဘၣ်ဃးဒီးပှၤဟးလၢပှၢ်ကျါမ့ၢ်နီၤ. တဘျီန့ၣ်အမိၢ်တဲအီၤ ဒီးဖိခွါဒီး တၢ်လၢပှၤလဲၤလၢပှၢ်ကျါဒုး အါတက့ၢ်ဒုးပှၤကၠီၤလၢ ဒၣ်မံဒၣ်ဖီမ့ၢ်နီၤ, ဒီးပှၤဟးကၠီၤလၢတၢ်အီၣ်တၢ်အီ ပှၤလဲၤ ကၠီဒီး ဆ့ကူဆ့ကၤလၢအဂ့ၤသ့ၣ်တဖၣ်န့ၣ်, အံၤဒီးမိၢ်ဒုးတၢ်တအိၣ်ဘၣ်သ့ၣ်ဒၣ်, မိၢ်ဒုးကဖံးလီၤနၤ, အဝဲ မိၢ်ကၤတဘ့ၣ်, မိၢ်ကၤဖဲအိၣ်လ့ဒီးခါန့ၣ်မ့ၢ်နီၤ, အိၣ်လ့ဒီး ဘၣ်ဒီးပှၤကဲဘံလၢပကိာ်ဘိခါန့ၣ်, မိၢ်ကၤခါတဘ့ၣ်, ဘၣ်ဒီးခိၣ်မီၤထ့တဘ့ၣ်, ဘၣ်ဒီးအဝဲမ့ၢ်ကွဲးလၢတဖျၢၣ် ပှဲၤန့ၣ်လီၤနီၤ. တဘျီန့ၣ်နီၤ, အဝဲ အမိၢ်ဖံးလီၤဝဲနီၤ, အဝဲတဲအမိၢ်န့ၣ် တၢ်ဘျုးမိၢ် ခဲမုၢ်ဆ့ၣ်ဒီး သးဘၣ်လဲၤဂီၤလီၤတဲဒၣ်, မ့မ့ၢ်ကၠီထူနီၤ, က့ၤတုၤလၢအဟံၣ်န့ၣ်နီၤ တဘၣ်လိၣ်မၤနီတမံၤဘၣ်နီၤ, အဝဲက့ၤတဲအမိၢ်ဘၣ်ဃးဒီးတၢ်ဂ့ၢ်တၢ်ကျိၤလၢ အကဘၣ်လဲၤမၤတၢ်လၢ အဝဲသဝီလၢပှၢ်လၢ်ကျါတဖျၢၣ်မ့ၢ်နီၤ, လၢပှၤကစၢၢ်ခိၣ်သဝီတဖျၢၣ်န့ၣ်အပူၤန့ၣ် တဘျီန့ၣ်နီၤ, အဝဲကၠီထူန့ၣ် အမိၢ်ဘိၣ်ဒၣ်နီၤ, မၤန့ၢ်အီၤတၢ်တကဲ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 နီၤ, ဘံအီၣ်န့ၢ်အီၤတၢ် မၤန့ၢ်အီၤထၢၣ်မီၤနီၤ, ပၢန့ၢ်အီၤတၢ်အီၣ်တၢ်အီသ့ၣ်တဖၣ်န့ၣ်ဂ့ၤဘၣ်ဘၣ်လီၤနီၤ. တဘျီန့ၣ်ဒုးနီၤ, တုၤလၢမၤဝဲဝံၤဒီး က့ၤမံနီၤအိၣ်ဘှံးအိၣ်သါဝဲနီၤ, ပမ့ၢ်တဲလၢအချ့န့ၣ် တုၤလၢမုၢ်ဆ့ၣ်ထီၣ်တနံၤဘျီနီၤ, အသုလဲၤလီၤ, အသုလဲၤဖဲ အဝဲ တၢ်ဆါဟံၣ်န့ၣ်, လဲၤဖဲတၢ်ဆါဟံၣ်ဘၣ်နီၤ, ကၠီကီဒီးကၠီထူထံၣ်သးလီၤနီၤ, ထံၣ်သးဝံၤဒီးတဲဒၣ်ဖီလီၤ, ခဲန့ၣ်ဒုး မ့ၢ်တၢ်အိၣ်သးမၤသးကလီၤ မ့ၢ်ဂ့ၤဧါ. တဲဒၣ်ကၠီကီတဲကၠီထူ, တၢ်အိၣ်သးဒုးဂ့ၤလီၤမးတဲဒၣ်, ကလံၤသီၣ်ပှၤဒုးဘၣ်ဂီၢ်ဘၣ်လီၢ်ဘၣ်စးလီၤမးအံၤဒီး ပကလဲၤတၢ်ဒုးနီၤ. တဘျီန့ၣ်နီၤ တဘျီန့ၣ် အသုစးထီၣ်လဲၤတၢ်လီၤနီၤ. ဒီးအသုလဲၤတၢ်န့ၣ်နီၤ အဝဲအပၣ်ဃုာ်ဝဲဒီးအဝဲ ပှၤဘၣ်မူဘၣ်ဒါတဂၤမးနီၤ. ပှၤဘၣ်မူဘၣ်ဒါလၢ အသုလဲၤဆၢ ဒ်သိးဒီးမ့ၢ်လဲၣ် အသုလဲၤတၢ်ဘၣ်နီၤ အဝဲသရၣ်သရၣ်သ့ၣ်တဖၣ်န့ၣ် မ့ၢ်လဲၤန့ၣ် အါတက့ၢ်န့ၣ် ပှၤဘၣ်မူဘၣ်ဒါလၢကဘၣ်နီၣ်န့ၢ်အကါမးနီၤ. အပၣ်ယဲနီၤ. တဘျီန့ၣ်နီၤ မ့မ့ၢ်အဝဲ ကၠီထူဒီးကၠီကီနီၤ ဒိးထီၣ်ကါန့ၣ်နီၤ ဒိးထီၣ်ကါဖးထီၣ်ဖိတၢ်လံၤလၢကါကဝီၤနီၤ. အဝဲသုလဲၤဝဲသၢဂၤမးနီၤ ပၣ်ဃုာ်ဒီးပှၤဘၣ်မူဘၣ်ဒါလၢကဘၣ်လဲၤဆှၢအသုလၢသဝီတဖျၢၣ်န့ၣ်တဂၤ လဲၤနီၤ. ဖဲအသုလဲၤအလဲၤလၢကျဲခါန့ၣ်နီၤ အဝဲ ကၠီထူန့ၣ်မးနီၤ အဝဲတဲဝဲဒၣ်ကၠီကီန့ၣ် တဲဝဲဒၣ် ကၠီကီ မ့ၢ်နသ့ၣ်ညါယၤတဲဒၣ် ပှၤတဲဝဲဒၣ်လၢမနုၤလဲၣ် သဝီလၢနီၤ ပကလဲၤတဖျၢၣ်န့ၣ်အပူၤန့ၣ် ပှၤတဲဝဲဒၣ်မုၣ်ကနီၤသ့ၣ်တဖၣ်န့ၣ် ဒိၣ်ထီၣ်ဂ့ၤလဲၤလဲၤမ့ၢ်မ့ၢ်ယၤ သးဘၣ်သးထံၣ်လၢ ယဘၣ်သးထံၣ်လၢယမဲာ်အီၤနၤ. အဝဲ ကၠီထူတဲဝဲဒၣ်ကၠီကီန့ၣ် ဘၣ်သးထံၣ်လၢမဲာ်နၤ မ့ၢ်အဝဲဒိၣ်ထီၣ်ဂ့ၤဒ်သိးဒီးပှၤတဲယၤမ့ၢ် သးဘၣ်သးထံၣ်နၤမ့ၢ် သးလဲၤမ့ၢ်တုၤဒုး သးမ့ၢ်ထံၣ်အမုၣ်ကနီၤဒိၣ်ထီၣ်ဂ့ၤဂ့ၤဒ်ဘၣ်ဒီး ကမုာ်ဘၣ်သးသးညါ. တဘျီန့ၣ်နီၤ အဝဲ ကၠီကီန့ၣ် အဝဲတဲဆၢဝဲဒၣ်ဂ့ၤ ကၠီထူမးနီၤ တဲဝဲဒၣ် ယတသ့ၣ်ညါဘၣ် ကၠီထူဝဲဒၣ် သနာ်က့သ့ၣ်မနုၤလဲၣ် နတဘၣ်လိၣ်မနုၤလဲၣ် နတဘၣ်လိၣ်မၤကမၣ်နသးဒီးပှၤဖိပှၤလံၤဖဲတၢ်လီၢ်တတီၤန့ၣ်တဂ့ၤတဲဒၣ်. ဘၣ်သ့ၣ်သ့ၣ်န့ၣ် တၢ်လီၢ်တတီၤန့ၣ် အါတက့ၢ်န့ၣ် ပှၤသ့ၣ်တဖၣ်န့ၣ် အသုအိၣ်ဒီးတၢ်မုၢ်ဃၢ် အိၣ်ဒီးတၢ်ဂုၢ်တၢ်ဖီယဲန့ၣ်မးနီၤ. နမ့ၢ်လဲၤဒုးယဃ့ကညးနၤနီၤ တဘၣ်လိၣ် မၤဘၣ်အၢနသး မၤဘံဘူနသးဒီး ပှၤဖိပှၤလံၤဖဲတၢ်လီၢ်တတီၤန့ၣ်နီတဂၤတဂ့ၤတဲဒၣ်. မ့ၢ်လဲၤနလဲၤလၢအဂ့ၤ မ့ၢ်အိၣ်န့ၣ်အိၣ်လၢအဝါတဲဒၣ်. တဘျီနီၤ အဝဲ ကၠီထူန့ၣ် အဝဲတဲဆၢဝဲဒၣ်က့ၤဝဲဒၣ်ကၠီကီန့ၣ်တဲဒၣ် နပျံၤမၤမနုၤလဲၣ် တလိၣ်ပျံၤနီတမံၤဘၣ်တဲဒၣ်. ယကလဲၤန့ၣ်ဖဲနၤတဲဒၣ်, ယကလဲၤဃ့ဖျီယသးဒီးပှၤကညီမုၣ်ဖဲန့ၣ်နီတဂၤတဲဒၣ်. နမ့ၢ်တနာ်အီၣ်ဘၣ်န့ၣ်ဒၣ်, နစ့မ့ၢ်အိၣ်ခံဘးန့ၣ်ဒၣ်, နလဲၤဃ့အဲၣ်နမါဖဲတတီၤန့ၣ် န့ၢ်တကဲတကီဘၣ်ဒံးဒၣ်, နတဘၣ်လိၣ်ကိၢ်ဘၣ်ဒၣ်. အဝဲတဲဝဲကၠီထူ, အဝဲတဲဝဲဒၣ်မနုၤလဲၣ် ကၠီကီကဲန့ၣ်မးနီၤ, ကၠီထူတဲဝဲဒၣ်ကၠီကီကဲန့ၣ်. တဘျီဒီးအဝဲ ကၠီကီတဲအီၤ ကၠီကီတဲအီၤ, နတၢ်န့ၣ်မ့ၢ်မ့ၢ်ယၤ, နတဲကျီယဲန့ၣ်တဂ့ၤ. ဘျီနီၤ အဝဲ ပမ့ၢ်ဘၣ်တဲန့ၣ်အီၤဒီး ခံဖဲန့ၣ်ခါအီၤဒီးနီၤ စ့ခံဘးလၢညါန့ၣ်နီၤ, ပမ့ၢ်ထိၣ်တြီၤစ့ခဲအံၤန့ၣ် လီၤလီၤဝဲဒၣ်မနုၤလဲၣ် တပီၢ်ညါမးနီၤ. အဝဲတၢ်တဲဝဲဒၣ်တပီၢ်ညါအဃိန့ၣ် အဝဲစ့လၢညါခါန့ၣ် အလုၢ်အပှ့ၤဒိၣ်ယဲနီၤ. ဆၢကတီၢ်ခဲအံၤဒုးနီၤ နကလဲၤဃ့ဖျီနသးဒီး ပှၤဖိပှၤလံၤ, နလဲၤဖ့ၣ်ဒီးစ့ခံဘးဒုး တန့ၢ်ဘၣ်နီၤ, တန့ၢ်လၢၤဘၣ် ခဲအံၤန့ၣ်နီၤ. ဒီးပမ့ၢ်ဘၣ်တဲန့ၣ်နီၤ အသုသ့ၣ်နီၤ လဲၤဝဲနီၤ လဲၤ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 ဃီနီၤ တဲတကိးတၢ်ခီခီ လဲၤခီခီ တဲတကိးခီခီနီၤ လဲၤဒၢးဝဲကါန့ၣ်နီၤ. ဒီးလဲၤဝဲဒၣ်တုၤလၢနီၤ ကျဲဖးဖီတကုာ်ဘၣ်နီၤ, တၢ်ခံးန့ၣ်အသုလီၤ. မ့ၢ်မနုၤဃိလဲၣ်, နလဲၤလၢ မ့ၢ်လဲၤလၢကါန့ၣ်မးနီၤ သဝီတဖျၢၣ်န့ၣ် နဘၣ်လဲၤဝဲဒၣ်တနံၤဒီးတနၤညါမးနီၤ, တနံၤဒီးတနၤ သဝီတဖျၢၣ်န့ၣ်. ဒီးနီၤ အသုလဲၤနီၤ အသုလဲၤတုၤလၢကျဲတကုာ်ဘၣ်နီၤ တၢ်တဲဝဲဒၣ် တၢ်ခံးန့ၣ်အသုလီၤ. တၢ်ခံးန့ၣ်အသုလီၤမးနီၤ. တၢ်ခံးန့ၣ်အသုဘၣ်ဒီး ကျဲသ့ၣ်တဂ့ၤလၢၤယဘၣ်, ကျဲသ့ၣ်တဖၣ် ကါကျဲသ့ၣ်တအိၣ်လၢၤယဘၣ်. ကါမ့ၢ်လဲၤဒီးတညီလၢၤဘၣ်မးနီၤ, ကါမ့ၢ်လဲၤဒီးဘၣ်သ့ၣ်သ့ၣ်ဒီး ကါကဘုးတၢ်, ဒီးကါန့ၣ်ကဘၣ်အိၣ်တ့ၢ်ဖဲလီၤမ့ၢ်နီၤ. ဒီးသုနီၤ နီၢ်ဃီၤဝဲဒၣ်ကါလၢတၢ်ကပၤတစဲးဘီဒီး ဒ်သိးဒီးသုလဲၤဒၣ်န့ၣ် ယတဲန့ၢ်သုဝံၤလံနီၤ သုလဲၤဒၣ်န့ၣ်ဟီဒီး သၢဂၤမ့ၢ်နီၤ သုလဲၤဒၣ်န့ၣ်သၢဂၤ ဘၣ်ဃ့ဒီးပှၤဘၣ်မူဘၣ်ဒါတဂၤ ဒီးပှၤဘၣ်မူဘၣ်ဒါတဂၤန့ၣ်သ့ၣ်နီၤ ကါကျဲတအိၣ်လၢၤဘၣ်နာ်က့သ့ၣ်နီၤ ခီဖျိလၢအကဘၣ်လဲၤဆှၢဝဲဒၣ် အဝဲကၠီထူဒီးကၠီကီခံဂၤမ့ၢ်နီၤ လၢတဝီ ပှၤကညီကၠီခိၣ်တဝီတဖျၢၣ်န့ၣ်အဃိန့ၣ် ဒ်သိးဒီးအဝဲကဘၣ်လဲၤဆှၢဝဲတုၤလၢအတုၤလီၤမ့ၢ်နီၤ. ဒီး ကါကျဲတအိၣ်လၢၤဘၣ်မ့ၢ်နီၤ အဝဲပာ်လီၤကါလၢတၢ်ကပၤဝံၤဒီး အသုစံၣ်လီၤမ့ၢ်နီၤ ဟံးန့ၢ်ဝဲဒၣ်ဘၣ်ဃးဒီးကသံၣ်ကသီတၢ်ဖိတၢ်လံၤလၢ အသုကလဲၤကၠီၤဝဲဒၣ်လၢနီၤ တဝီတဖျၢၣ်န့ၣ်အပူၤန့ၣ် ဟံးန့ၢ်ဝဲလၢၤဘၣ်နီၤ လဲၤလၢခီနီၤ လဲၤလဲၤဘၣ်နီၤ ကၠီထူန့ၣ် အဝဲတဲဒၣ်ကၠီကီ, ကၠီကီဧၢ တဲဒၣ်အံၤဒုး ဆိကမိၣ်ဒုး ပကလဲၤဒၣ်ဒုး ဘၣ်ဖးယံာ်ညါဒံးဧါသ့ၣ်. ဘၣ်န့ၣ်ကၠီကီတဲကၠီထူန့ၣ် တသ့ၣ်ညါဘၣ်တဲဒၣ်. တဘျီနီၤ အသုသ့ၣ်လဲၤနီၤ လဲၤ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 ဝဲနီၤ လဲၤတုၤတကုနီၤ တၢ်တဲဒၣ်န့ၣ် အသုဘၣ်သးမံမ့ၢ်နီၤ အသု တဲဝဲဒၣ်အဝဲ ပှၤဘၣ်မူဘၣ်ဒါတဂၤန့ၣ် တဲဝဲဒၣ် တံၤဧၢ အံၤဒုး ပဘၣ်သးမံန့ၣ်ဒီးမၤယါလီၤအံၤ ပမံအိၣ်ဘှံးနီတတီၤယါ. ဘၣ်န့ၣ်သုမံနီၤ ဒီးဖဲသုမံဆၢကတီၢ်န့ၣ်နီၤ အဝဲဒ်သိးဒီး ပှၢ်တဘ့ၣ်န့ၣ်ဟီဒုး အကဲဒၣ်ပှၢ်ယိၤပူၤမ့ၢ်နီၤ ပှၢ်မုၢ်သီထိပှၢ်ယိၤပူၤအဃိန့ၣ်နီၤ တၢ်တဲဝဲဒၣ်မနုၤလဲၣ် တၢ်ဃူတၢ်ဃၢ်နီၤ တၢ်ဒူတၢ်ဃိၤသ့ၣ်တဖၣ်န့ၣ်နီၤ သီၣ်သဲယါနီၤ ကိးသီၣ်ယါမးနီၤ တကံၤဖိမးဖိကိးသီၣ်ယါမး ကျဲကျဲကျဲကျါ ကျဲကျဲကျဲကျါနီၤ. ဒီးမ့မ့ၢ်အဝဲ ကၠီထူနီၤ ပျံၤယါလီၤနီၤ ပျံၤယါဘၣ်နီၤ ဒ်သိးဒီး အဝဲ တဲဝဲဒၣ်ကၠီကီန့ၣ် အဝဲကိးကဆၢကၠီကီ ကၠီကီ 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 နကဆၢထီၣ်သ့ၣ်တၢ်မၤကဲထီၣ်မူဒံး တၢ်ဂိၢ်ညါဒီး တဘျီနီၤ ခီဖျိလၢအသုလဲၤတၢ်န့ၣ်တၢ်ခံးလံအဃိန့ၣ်နီၤ ကဘၣ်ဃုပလၢၢ်ဝဲဒၣ်မနုၤလဲၣ် အဝဲ သ့ၣ်မုၣ်လီၤနီၤ. ဒီး ကၠီကီန့ၣ်မ့ၢ်နီၤ ကၠီကီန့ၣ် အဝဲ ဒွဲၣ်ထီၣ်ဝဲဒၣ်မ့ၣ်ကွဲးဒၢးန့ၣ် ခရံာ်နီၤ မ့ၣ်ကွဲးဒၢးတဖျၢၣ်နီၤ လဲၤကၠီဝဲဒၣ်ပံလံလံ ပံလံလံ ဟးဃုဝဲဒၣ်သ့ၣ်မုၣ်န့ၣ် ဘၣ်နီၤ ဟးဃုထဲဝဲဒၣ်သ့ၣ်မုၣ်ကုာ်သ့ၣ်မုၣ်ကျီနီၤ ဘၣ်ဃးဒီး သ့ၣ်ဒ့ဃ့သ့ၣ်တဖၣ်န့ၣ်နီၤ ဟဲက့ၤတူၢ်ဝဲလီၤ. ဟဲက့ၤကၠီဝဲနီၤ အဝဲလူလီၤဝဲဒၣ်မနုၤလဲၣ် မ့ၣ်ကွဲးဒၢးသိတစဲးဖိနီၤ ဖဲသ့ၣ်မုၣ်တပူၤန့ၣ်အကျါန့ၣ် ဘျီန့ၣ် အဝဲမၤကဲထီၣ်ဝဲကဲထီၣ်နီၤ ကဲထီၣ် ဖဲန့ၣ်န့ၣ် အဝဲ ကၠီထူန့ၣ် အဝဲသးနၢထီၣ်တစဲးဖိမ့ၢ်နီၤ တၢ်မ့ၢ်ကပီၤထီၣ်ဘၣ်ဒီး ကၠီထူန့ၣ် အဝဲသးနၢထီၣ်တစဲးဖိ. တဘျီနီၤ အသုအိၣ်ဖဲနီၤ တၢ်တဲနီၤ တၢ်တနၤန့ၣ်နီၤ အသုဘၣ်လဲၤခီဖျိဝဲဒၣ်ဘၣ်ဃးဒီးနီၤ ဘီသိတၢ်ကဝဲၤသ့ၣ်တဖၣ်န့ၣ်မ့ၢ်နီၤ ခ့ယုၢ်သ့ၣ်တဖၣ်န့ၣ် တၢ်မံလၤနီၤ တၢ်ဒူတၢ်ဃိၤ တၢ်မံလၤသ့ၣ်တဖၣ်န့ၣ် အသုဘၣ်လဲၤခီဖျိဝဲလီၤနီၤ ခီဖျိလၢပှၢ်ယိၤအဃိန့ၣ်နီၤ တၢ်အိၣ်ဝဲဒၣ်အါမံၤလီၤ အိၣ်ဒီးတၢ်မုၢ်ဃၢ်သ့ၣ်အိၣ်ယံၤမ့ၢ်နီၤ ပှၤတဃးသ့ၣ်တဖၣ်န့ၣ်ကိးနီၤ ဒီးနီၤတုၤလၢနီၤ မုၢ်ဝါထီၣ်ဘၣ်နီၤ မုၢ်ဝါထီၣ်ဘၣ်ဒီး ကၠီကီန့ၣ်နီၤ အဝဲဂဲၤထၢၣ်မၤကဲထီၣ်မ့ၣ်အူ ဘျီနီၤ အဝဲဒိဝဲထံချီဘိမနါဖိနီၤ တဘျီန့ၣ်နီၤ အဝဲတုၤလၢ မုၢ်ထီၣ်တစဲးဘၣ်နီၤ မုၢ်ထီၣ်တစဲးဘၣ်ဒီး အဝဲကိးဝဲထၢၣ်ဝဲဒၣ်မနုၤလဲၣ် ကၠီထူန့ၣ်မ့ၢ်နီၤ တဲဒၣ်ကၠီထူ ဂဲၤထၢၣ်ဂဲၤထၢၣ် ဂဲၤထၢၣ်အီထံလီၤထီၣ်နီၤဘၣ်ဒီး ပကစးလဲၤဧါလီၤ တဘျီန့ၣ်နီၤ အသုန့ၣ်စးထီၣ်လဲၤဧါလီၤနီၤ ပှၢ်နီၤ တၢ်န့ၣ်တနံၤလၢတနၤလံနီၤ ဟဲဒၣ်န့ၣ် ဟဲဒၣ်န့ၣ်တနံၤလၢတနၤလံ ဒီးအသုန့ၣ်စးလဲၤလီၤနီၤ လဲၤလဲၤလဲၤနီၤ ထီၣ်ကစၢၢ်လီၤကလိနီၤ ဘၣ်လဲၤခီဝဲဒၣ်နီၤ ပှၢ်မုၢ်သီထိပူၤတဘ့ၣ်န့ၣ်နီၤ ဝးလၢတဃးချါတထံၣ် လီၤလၢတကျိပူၤတထံၣ်နီၤ ထီၣ်လီၤထီၣ်လီၤဝဲနီၤ မ့မ့ၢ်အဝဲကၠီထူနီၤ မၤတပ့ၢ်ဘၣ် တဲဝဲဒၣ်ကၠီကီန့ၣ် တဲဒၣ်ကၠီကီနီၤ တၢ်ဒ်သံလၢသ့ဒၣ် လဲၤဒၣ်တုၤနီတဘျီဒီး လဲၤဒၣ်တုၤနီတဘျီဘၣ်တဲဒၣ် တဘျီန့ၣ်နီၤ အဝဲ ကၠီကီတဲအီၤ တဲ ကၠီထူဧၢနီၤ အံၤဒုး တမ့ၢ်တၢ်နီတမံၤဘၣ်တဲဒၣ် ပမူပဒါလီၤ ပမူပဒါအဃိန့ၣ်ဒုး ပကဘၣ်လဲၤဒီးပကဘၣ်လဲၤလီၤတဲဒၣ် ဒီးသုလဲၤလဲၤနီၤ လဲၤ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 ဖးယံာ်က့နီၤ ဒီးတနံၤညါန့ၣ်ဟးယါနီၤ လီၤဘှံးလီၤတီၤ တဘျီနီၤ တုၤဖဲ တုၤဝဲဒၣ်ဖဲလ့ဖးဒိၣ်တဖျၢၣ်န့ၣ်အခီၣ်ထံးန့ၣ်မ့ၢ်နီၤ တုၤဖဲလ့ဖးဒိၣ်တဖျၢၣ်န့ၣ်အခီၣ်ထံးဝံၤဒီး တၢ်ခံးနီၤ တၢ်ခံးဝံၤဒီး အသုကဘၣ်ကတဲာ်ကတီၤဝဲဒၣ်ဘၣ်ဃးဒီးသ့ၣ်မုၢ်ဝၣ်ဘိနီၤ လီၢ်မံလီၢ်ဂဲၤသ့ၣ်တဖၣ်န့ၣ် တဘျီနီၤ ဟါလီၤခီတၢ်ခံးန့ၣ်ကဲးလံမ့ၢ်နီၤ ဘျီနီၤ ဟးဃုဝဲဒၣ်ဒီးသ့ၣ်မုၢ်ဝၣ်ဘိနီၤ တၢ်သ့ၣ်တဖၣ်န့ၣ်ဘၣ်ဒီး တတဲဒၣ်နီၤ မၤကဲဒၣ်မုၢ်ဘိနီၤ ဒိထီၣ်တၢ်အီၣ်တၢ်အီဘၣ်ဒီး အဝဲဖီဒၣ်မ့ၢ်နီၤ တၢ်ခံးန့ၣ်နီၤ တၢ်ခံးန့ၣ်ဘၣ်နီၤ အဝဲမၤကဲဒၣ်မုၢ်ဘၣ်နီၤ အဝဲဒိဝဲဒၣ်တပှဲၤဘၣ်နီၤ အဝဲ ဝဲၤအီၣ်ဝဲဒၣ်မနုၤလဲၣ် ကါဖဲမ့ၢ်နီၤ ကါဖဲ လၢညါခါဒီး ကါဖဲဒီး ပှၤတမၤဘျဲးဘၣ်နီၤ အကဲဒၣ်အိၣ်ဒီးဖျၢၣ်လီၤမ့ၢ်နီၤ နဘၣ်ဝဲၤဝဲ နကစၢ်ဘၣ်မၤဘျဲးလီၤမ့ၢ်နီၤ နကစၢ်ဘၣ်တိၢ်ဘျဲးအီၤ တဘျီန့ၣ်နီၤ အဝဲကၠီကီန့ၣ် အဝဲဝဲၤထီၣ်ဝဲဒၣ်ကါဖဲနီၤ ဝဲၤထီၣ်ကါဖဲနီၤ ဝဲၤထီၣ်ဝဲဃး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 ဝဲနီၤ တၢ်တဲဒၣ် ပှၤတဃးမ့ၢ်နီၤ ဖဲလ့ဖးဒိၣ်တဖျၢၣ်န့ၣ် အကပိာ်ကပၤန့ၣ် အိၣ်ဒီးပိာ်တဃာ်ဖဲန့ၣ် ဒီမိၢ်ဖးခံဒုမး ဒီးပိာ်တဃာ်ခံဒုန့ၣ် အဝဲဟဲနီၤ, ဟဲအမးရီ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 , တၢ်ခဲအံၤလံမးနီၤ, အဝဲ ကၠီၤကီန့ၣ် အဝဲဝဲၤအီၣ်ကးဖဲန့ၣ်သီၣ်ဃီဃီဃီမးနီၤ, အဝဲဟဲဘီဒီး အဝဲတဲဒၣ်မနုၤလဲၣ်, အဝဲကိးထီၣ်ဝဲမးနီၤ, ပိာ်တဃာ်ဒီမိၢ်ဖးခံဒုန့ၣ် အဝဲကိးထီၣ်ဝဲဒၣ်ဒ်အံၤနီၤ, နဝဲဒၣ်ဃီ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  ဒုးအီၣ်ယၤတက့ၢ်, နဝဲဒၣ်ဃီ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  ဒုးအီၣ်ယၤတက့ၢ်. ဝဲနီၤ, မ့ၢ်တၢ်ကလုၢ်တခါဒ်နီၤ သီၣ်ညါလီၤကညုၢ်လီၤကညီၤတထံၣ်န့ၣ်နီၤ, ပှဲၤပှဲၤညါလ့ခါလၢ်န့ၣ်နီၤ, တဘျီန့ၣ်ဒ်နီၤ, မ့မ့ၢ်ပှၤဘၣ်မူဘၣ်ဒါတဂၤန့ၣ်ဒီး ကၠီၤထူနီၤ ပျံၤလီၤနီၤ, ပျံၤလီၤ, ပျံၤလီၤမၤတဘၣ်လၢၤဘၣ်, မၤတဘၣ်လၢၤဘၣ်နၤဧၢ, အဝဲပျံၤတနီၤတရဲၣ်ရဲၣ်ဒီးခံဂၤန့ၣ်, တဘျီန့ၣ်နီၤ, မ့မ့ၢ်လၢအဝဲ ကၠီၤကီနီၤ တဲဝဲဒၣ်မနုၤလဲၣ် တၢ်မုၢ်ဃၢ်ခံဒုန့ၣ်နီၤ, တဲဝဲဒၣ် တမ့ၢ်ဘၣ်နီၤ, ယဝဲၤအီၣ်ဒၣ်အံၤန့ၣ် တမ့ၢ်တၢ်နီတမံၤဘၣ်, မ့ၢ်ဝဲဒၣ်ကါဖဲလီၤအဃိန့ၣ် တဘၣ်လိၣ်ဟဲမၤတံာ်တာ်ဘၣ်နီၤ, သုတၢ်လဲၤအိၣ်န့ၣ်သုလဲၤ, သုတၢ်ဖံးအိၣ်န့ၣ်သုဖံးသုမၤ, တဘၣ်လိၣ်ဟဲမၤတံာ်တာ်ပှၤဘၣ်, ဝဲပတၢ်လဲၤအိၣ်န့ၣ်ပကလဲၤလီၤ. တဘျီန့ၣ်နီၤ, အဝဲတပိာ်တဃာ်ခံဒုန့ၣ်လီၤမးတစိၢ်ဖိဒီး ဒီးနီၤ အဝဲ ကၠီၤထူန့ၣ်မးနီၤ အဝဲတဲဒၣ်ကၠီၤကီန့ၣ်, တဲဒၣ်ကၠီၤကီတဲဒၣ်, နသ့ၣ်ညါယၤလဲၣ်တဲဒၣ်, နနီၣ်က့ၤအသုသ့ၣ်သ့ယၤလဲၣ်, နတထံၣ်အမိၢ်လံမိၢ်ပှၢ်ဒီး, တဘျီန့ၣ်နီၤ, အဝဲ ကၠီၤကီန့ၣ် တဲဝဲဒၣ်ကၠီၤထူန့ၣ်, တဲဝဲဒၣ်ကၠီၤထူနီၤ မ့ၢ်နမိၢ်နပၢ်တတဲကျၢၤနၤဘၣ်ဟီဧါနီၤ ဘၣ်ဃးဒီး တၢ်တဂ့ၤတၢ်တဝါဘၣ်, တၢ်မုၢ်ဃူတၢ်မုၢ်ဃၢ်မ့ၢ်ဂ့ၤနီၤ, အမ့ၢ်ဟဲမၤကတၢၢ်နၤန့ၣ်နီၤ, တၢ်လၢနထံၣ်အီၤတသ့ဘၣ်န့ၣ်မးနီၤ နတဘၣ်လိၣ်ပျံၤအီၤဘၣ်. တၢ်လၢနထံၣ်အီၤတသ့ဘၣ်န့ၣ် နတဘၣ်လိၣ်ပျံၤဘၣ်နီၤ. အဝဲကျဲအိၣ်န့ၣ် အဝဲလဲၤလီၤ, နမ့ၢ်တဲအီၤဒ်န့ၣ်န့ၣ် နကျဲအိၣ်နလဲၤ ယကျဲအိၣ်ယလဲၤန့ၣ် အဝဲသုလဲၤလီၤနီၤ, အတမၤဒၣ်နၤတသ့ဘၣ်မးနီၤ. အိၣ်ဒၣ်အဝဲကမၤပျံၤနၤ ကမၤဖုးနၤလီၤ. ဒီးတၢ်လၢနထံၣ်အီၤသ့နီၤ ဒ်သိးဒီး တၢ်မုၢ်ဃၢ် ဒ်သိးဒီးအဝဲ တၢ်နါ တၢ်ယိၤတၢ်ပျဲၤလၢနထံၣ်အီၤသ့သ့ၣ်တဖၣ်န့ၣ်မးနီၤ, ဘၣ်ဃးဒီးဘီသိၣ်တၢ်ကဝဲၤသ့ၣ်တဖၣ်န့ၣ်ဒီး တၢ်သ့ၣ်တဖၣ်န့ၣ် နတဲအီၤက့ၤနာ်က့သ့ၣ်တက့ၤဘၣ်, နတဲအီၤဟးနာ်က့သ့ၣ်တဟးဘၣ်, အိၣ်ဒၣ်အဝဲကအီၣ်နၤဒီးကမၤသံနၤလီၤနီၤ. အဃိသတးန့ၣ် ပကဘၣ်နၢ်ပၢၢ်မးနီၤ, ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ပကဘၣ်နၢ်ပၢၢ်ကဲန့ၣ်မ့ၢ်နီၤ, ပဟးတၢ်လၢ ပဟးတၢ်လၢမနုၤလဲၣ် ပှၤဒူၣ်ပှၤထီ ပှၤယိၤဘူးယဲ ပဘၣ်သ့ၣ်ညါနၢ်ပၢၢ်ဘၣ်ဃးဒီး ပှၤသးပှၢ်တၢ်ကတိၤတနီၤယဲ, ဒီးအဝဲတဲဒ်န့ၣ်ဘၣ်နီၤ, တၢ်ထဲနီၤ, အသု တဲတကိးပိၢ်တကိးတဲတကိးဘၣ်နီၤ, အီၣ်ကါဖဲဘၣ်နီၤ, တၢ်တဲဒၣ်အိၣ်ကၠိဖိနီၤ မံဘၣ်သုသးန့ၣ် တုၤလၢမုၢ်ဝါထီၣ်ဘၣ်နီၤ, မုၢ်ဝါထီၣ်ဘၣ်ဒီး အဝဲကၠီၤကီန့ၣ် ဂဲၤထၢၣ်ဂီၤမးနီၤ, ဂဲၤထၢၣ်ဂီၤမးနီၤ, ဂဲၤထၢၣ်ဖီတ့ၢ်အီၣ်ဒၣ်, ဂဲၤထၢၣ်မၤအီၣ်ဒၣ်ဘၣ်နီၤ, အဝဲကိးဒုးအီၣ်ဝဲဒၣ်နီၤ, အဝဲန့ၣ်ဘၣ်ဒီး အီၣ်တကိးအီၣ်တကိးဘၣ်နီၤ စးထီၣ်လဲၤဝဲဒီးလီၤ. လဲၤဝဲလဲၤဝဲနီၤ, တၢ်တဲဒၣ်လဲၤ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 ဝဲနီၤ, ဒီးတနံၤညါနီၤ ဒီးတနံၤညါနီၤ တၢ်တဲဒၣ်မ့ၢ်နၤသုန့ၣ်, တၢ်တဲဒၣ် 3 နံၤဒီး 3 နံၤဒီး 2 နၤမးနီၤ, ဘၣ်လဲၣ်န့ၣ် 3 နံၤဒီး 2 နၤမးနီၤ တုၤလၢသဝီတဖျၢၣ်န့ၣ်လံ. ဒီးနီၤ အဝဲ အသုလဲၤတုၤဖဲ တခီတုၤဘၣ်မးနီၤ တုၤဖဲကစၢၢ်ဒီခိၣ်န့ၣ်နီၤ, ကွၢ်လီၤဝဲဒၣ်လၢအဝဲ ပှၤကစၢၢ်ခိၣ် ပှၤကညီကစၢၢ်ခိၣ်သဝီတဖျၢၣ်န့ၣ်ပူၤနီၤ, ဟံၣ်ခိၣ်ဖျါယါမးတဖျၢၣ် တဖျၢၣ် တဖျၢၣ် တဖျၢၣ်နီၤ, ဟံၣ်ခိၣ်ဖျါဝဲဒၣ်တဖျၢၣ် တဖျၢၣ် တဖျၢၣ်ဘၣ်နီၤ, တၢ်တဲဒၣ်မနုၤလဲၣ် ကၠီၤကီန့ၣ်မးနီၤ, အဝဲတဲဝဲဒၣ်မနုၤလဲၣ် ကၠီၤထူန့ၣ်, ကၠီၤထူဧၢ အံၤဒုး နထံၣ်လံဧါန့ၣ် အဝဲ မနုၤလဲၣ် သဝီခိၣ်ဖျါလံန့ၣ် ဟံၣ်ခိၣ်သ့ၣ်တဖၣ်န့ၣ် ဖျါလၢာ်လံဒၣ်, အဝဲတဲပကဘၣ်လဲၤလၢလီၢ်ပူၤလီၤနီၤ. ဒီးအသုလဲၤတၢ်န့ၣ် တၢ်ပိၢ်ခံးအီၤမးနီၤ, တၢ်န့ၣ် အဝဲတၢ်န့ၣ် အသုလဲၤတၢ်န့ၣ် 3 နံၤဒီး 2 နၤမးနီၤ, အသုမ့ၢ်တီၢ်လၢပှၢ်မုၢ်သးထိၣ်ကျါန့ၣ် 2 နၤ, 3 နံၤဒီး 2 နၤ တဘျီန့ၣ်နီၤ, အသုလဲၤတုၤဖဲသဝီခိၣ်ထီၣ်ဘၣ်နီၤ, တၢ်ခဲအံၤန့ၣ်အသု, ဒီးအဝဲ ကၠီၤထူန့ၣ်မးနီၤ အဝဲတဲဝဲဒၣ်ကၠီၤကီန့ၣ်, ပှၤတဲဒၣ်ကၠီၤကီ သဝီတဖျၢၣ်တဲဒၣ်ဘၣ်ဟဲညါကီကီခဲခဲဒီး ဘၣ်တိၢ်နီၣ်ဒီး ဘၣ်တိၢ်နီၣ်ဒီး တၢ်တဂ့ၤတၢ်တဝါဘၣ်သ့ၣ်တဖၣ်လၢကျဲဒီဒူၣ်ဒီထၢဒၣ်, လီၤပျံၤလီၤဖုးဒၣ်, ဟဲတုၤလံအံၤဒၣ်, ဟဲတုၤလံ, ဒ်သိးဒီးပှၤတဲအသိးန့ၣ်ဒၣ်, ပှၤကညီမုၣ်လၢဒိၣ်တၢ်ဂ့ၤသ့ၣ်တဖၣ်န့ၣ် ဃံလၤဒ်ကဘၣ်အိၣ်ဒၣ်ဒၣ်, မ့ၢ်တအိၣ်ဘၣ်ဒီးလၢယဂီၢ်ဒီးယသံဒၣ် ယသံ ယကဘၣ်သံလီၤတံၢ်ဒၣ်, ဘၣ်ဟဲဒၣ်ကီကီခဲခဲန့ၣ်မ့ၢ်ဒ်နီၤ, တဲဒၣ်မုၢ်ဃံလၤအိၣ်ဒၣ်မနုၤလဲၣ်, ယကဘၣ်ထံၣ်ဘၣ်လၢယမဲာ်ချံလီၤတံၢ်လီၤဆဲးတဲဒၣ်, ဝဲမးနီၤဝဲန့ၣ်, ယတၢ်ဟဲတဘျီညါအံၤဒီး ယဟဲလၢအဂ့ၤတဲဒၣ် ယကဘၣ်ထံၣ်ဝဲဒၣ် မုၣ်ကနီၤဒိၣ်တၢ်ဂ့ၤဒိၣ်တၢ်ဝါသ့ၣ်တဖၣ်အံၤဒီး ကဘၣ်အိၣ်လၢလီၤတံၢ် သဝီတဖျၢၣ်နီၤနီၤ တဲဒၣ်မနုၤလဲၣ်, သဝီတဖျၢၣ်နီၤဒီးကဲသဝီ ဖဲယတဲသုဝံၤနီၤ သဝီတဖျၢၣ်နီၤ တဒိၣ်ယံၣ်ဘၣ်တဆံးယံၣ်ဘၣ်နီၤ, တဘျီန့ၣ်နီၤ အဝဲမနုၤလဲၣ်, ပ ပှၤဘၣ်မူဘၣ်ဒါတဂၤန့ၣ်မ့ၢ်နီၤ, အဝဲအိၣ်တၢ်ကပၤန့ၣ် အဝဲတဲဝဲဒၣ်ကသူဒံဖိမ့ၢ်နီၤ, တဲဒၣ် ပှၢ်တဲဒၣ် ကသံၣ်သရၣ်ကၠီထူတဂၤအံၤ အခိၣ်နူာ်ပူၤန့ၣ်အိၣ်ထဲနဲၣ် ပှၤမုၣ်ကနီၤ ပှၤမုၣ်ကနီၤအဂ့ၢ်လဲၤလဲၣ်လီၤ. ကသံၣ်သရၣ်ဒီး ကသံၣ်သရၣ်ဒီးဘၣ်ဆိကမိၣ်လၢတၢ်ဆူးတၢ်ဆါဒီးတမ့ၢ်, ကသံၣ်သရၣ်ဒီး ထးခိၣ်တဆူဒီး ဟဲညါကျဲဒီတဘိန့ၣ်ဒီး အဝဲ တဲထဲနဲၣ်ဒီး ပှၤမုၣ်ကနီၤအဂ့ၢ် ပှၤမုၣ်ကနီၤအဂ့ၢ်လၢလူၤပံ အဝဲ တဲဝဲက့ၤန့ၣ်မ့ၢ်နီၤ. တၢ်တဲမ့ၢ်လဲၣ် ကၠီခီန့ၣ်တဲဝဲဒၣ်ကၠီထူမ့ၢ်နီၤ, တဲဝဲဒၣ် နသးပ့ၤနီၣ်လံဧါတဲဒၣ်, ပဟဲဒၣ်အံၤန့ၣ် တမ့ၢ်အဝဲပဟဲလၢ ပကွၢ်ဝဲဒၣ်မုၣ်ကနီၤအဂီၢ်တမ့ၢ်ဘၣ်တဲဒၣ်, ပဟဲဃုပမါတမ့ၢ်ဘၣ်, ပဟဲဒၣ်အံၤန့ၣ် ပဟဲလၢ ပတၢ်ဖံးတၢ်မၤအဂီၢ်လီၤနီၤ, နဘၣ်လိၣ်မၤကြီနသးဘၣ်တဲဒၣ်. တဘျီန့ၣ် ကၠီထူတဲဝဲဒၣ်ကၠီခီန့ၣ်နီၤ တဲဒၣ် မ့ၢ်မ့ၢ်တဲဒၣ် ယတဲလိာ်ကွဲဒၣ်လီၤတဲဒၣ်, ယတဲလိာ်ကွဲဒၣ်လီၤ, တမ့ၢ်ယတဲတၢ်နီတမံၤဘၣ်တဲဒၣ်, ယတဲက့ၤလိာ်ကွဲဒၣ်တၢ်သ့ၣ်တၢ်လီၤ. ဘျီန့ၣ်အဝဲ ကၠီကီန့ၣ်မ့ၢ်နီၤ အဝဲကွၢ်ဝဲဒၣ်ကၠီထူမဲာ်န့ၣ်, တဲလိာ်ကွဲတခါဒုးသရၣ်, တမ့ၢ်နတၢ်ယံၤဘၣ်, နဟဲပသ့ၣ်ဒီးကျဲဒီဘိန့ၣ် နတဲမၤညါကတၢၢ်တၢၢ်န့ၣ်သရၣ်, တၢ်န့ၣ် အမ့ၢ်တၢ်တဲလိာ်ကွဲယၤ, ယဆိကမိၣ်ဒုး တမ့ၢ်နတဲလိာ်ကွဲဘၣ် နကတဲဒၣ်တပှၢ်ကတၢၢ်လီၤနီၤ. တဘျီနီၤ အသုသ့ၣ်လဲၤဘၣ်နီၤ, အသုသ့ၣ်လဲၤလီၤတုၤလၢသဝီခိၣ်ထီၣ်ဘၣ်နီၤ, အဝဲ ကၠီထူန့ၣ်ကွၢ်လီၤနၣ်ရံၣ်ဘၣ်နီၤ, အဝဲတဲဝဲဒၣ်ကၠီကီန့ၣ်, အ့ၣ်ဒီးကၠီကီသရၣ် ဃိးနၣ်ရံၣ်လံမးသရၣ်, အံၤဒီးဘၣ်လၢပဘၣ်မံဘၣ်ဂဲၤလံမး. ဘျီဒုးကၠီကီတဲဆၢဒၣ်ကၠီထူန့ၣ်, တဲဒၣ်ဘၣ်မံဘၣ်ဂဲၤယဲလဲၣ်သရၣ်, ပကလဲၤလီၤဃ့မံလၢသဝီပူၤဧါ. တဘျီနီၤ သုလဲၤဝဲလီၤဝဲသဝီပူၤနီၤ, ဒီးဖဲလဲၤဝဲဖဲသဝီပူၤန့ၣ်နီၤ ဖဲအသုထံၣ်ကၠိဝဲဒၣ် ဟံၣ်တတၢတဖျၢၣ်မးနီၤ, တဘျီနီၤ အထံၣ်ဒၣ်ဖါတံၢ်တဂၤမးနီၤ, တဘျီန့ၣ် အဝဲလဲၤလၢဖါတံၢ်ဝဲန့ၣ်, ဘၣ်ဝဲလဲၤဆၢဂ့ၤဆၢဝါဝဲနီၤ, တဲဒၣ်ဟါလၢဂ့ၤတံၢ်, နအိၣ်ဆူၣ်အိၣ်ချ့ဧါနီၤ, လဲၤဆၢဂ့ၤဆၢဝါဝဲ, လဲၤဆၢဂ့ၤဆၢဝါဝဲဝံၤဘၣ်နီၤ, ကၠီကီန့ၣ် အဝဲတဲလီၤသးမးနီၤ, တဲဝဲဒၣ်တံၢ်ဧၢနီၤ, အံၤဒ်ယဟဲဒုး တမ့ၢ်နီတမံၤဘၣ်သရၣ်, ယကဲဝဲဒၣ်ကသံၣ်သရၣ်မးနီၤ, ယကဲဝဲဒၣ်ကသံၣ်သရၣ်အဃိန့ၣ် ယမူယဒါလီၤဘၣ်ဝဲဖဲနသဝီလီၤနီၤ, အဃိန့ၣ် ယကဟဲထိၣ်ကွၢ်ဝဲဒၣ် တၢ်ဆါမ့ၢ်လရံဝဲဖဲမးနီၤ. တဘျီန့ၣ်နီၤ အဝဲ တၢ်ဆါမ့ၢ်လရံဖဲမးနီၤ, တၢ်ဆါမ့ၢ်လရံဒုး နသ့ၣ်ညါတၢ်လီၤနီၤ, ဖဲအဘီဝဲသံကွၢ်ဝဲဒၣ်ဝဲဖါတံၢ်ဂၤန့ၣ်မးနီၤ, တဲဒၣ်တံၢ်ဧၢနီၤ, ဖဲနသဝီဒုးမ့ၢ် ပှၤဆိးက့နးနးကလဲာ်လၢ အဘၣ်ဝဲဒၣ်တၢ်ညၣ်ဂိၢ်တၢ်ဆါန့ၣ်မ့ၢ်အိၣ်တနီၤနီၤယဲဧါ. တဲဝဲဒၣ် သးတသ့ၣ်ညါဘၣ် တၢ်ဆါတခါအံၤမ့ၢ်အတၢ်ဆါမနုၤလဲၣ်, ဒီးပှၤဖိသၣ်ဖိဒံဖိသၣ်သ့ၣ်တဖၣ်န့ၣ်ဒုး အတၢ်ကိၢ်ထီၣ်တၢ်ကိၢ်လီၤဒုးအိၣ်မးနီၤ, မ့မ့ၢ်လၢတၢ်ဆါမ့ၢ်လရံဒုး သးတနၢ်ဟူဘၣ်နီတဘျီဘၣ်တဲဒၣ်, မ့ၢ်တၢ်ဆါမနုၤလဲၣ်သးတသ့ၣ်ညါဘၣ်. ဒီးဖဲအံၤနီၤ ကဲဒၣ်ခီဖျိလၢပှၤကၠီၣ်ခိၣ် ပှၤကညီကၠီၣ်ခိၣ်တဝီဖဲန့ၣ်သ့ၣ်တဖၣ်န့ၣ် အသုတသ့ၣ်ညါဝဲဒၣ်ဘၣ်ဃးဒီးမ့ၢ်လရံဘၣ်မးနီၤ, တၢ်ညၣ်ဂိၢ်တၢ်ဆါသ့ၣ်တဖၣ်န့ၣ် အသုတသ့ၣ်ညါဘၣ်နီၤ, သ့ၣ်ညါဝဲလၢတၢ်ကိၢ်ထီၣ်တၢ်ကိၢ်လီၤလီၤနီၤ. အသုသ့ၣ်သၢဂၤန့ၣ်မးနီၤ, အသုတဲဒၣ်လၢပှၤသဝီဖိဝံၤဒီးနီၤ, အသုသံကွၢ်ဝဲဒၣ် ခဲအသုထံၣ်အသးတံၢ်တဂၤန့ၣ်မးနီၤ, သံကွၢ်ဝဲဒၣ် တံၢ်ဝဲဒၣ်တံၢ်ဧၢနီၤ, အံၤဒုးသဝီသးပှၢ်န့ၣ် ဟံၣ်အိၣ်ဖဲလဲၣ်. တဘျီန့ၣ်နီၤ, ပှၤသဝီဖိတံၢ်တဂၤန့ၣ်မးနီၤ, အဝဲနဲၣ်အီၤလၢနီၤ ဟံၣ်ဖးဒိၣ်တဖျၢၣ်မးနီၤ, ဟံၣ်ဖးဒိၣ်တဖျၢၣ်န့ၣ်ဒုးနီၤ, လီၤကဟုကညီၤညါန့ၣ်နီၤ, ဟံၣ်ဖးဒိၣ်တဖျၢၣ်န့ၣ်ဒုး လၢသဝီတဖျၢၣ်န့ၣ်အပူၤဒုးနီၤ, ဟံၣ်တဖျၢၣ်န့ၣ်ဒုးဒိၣ်ကတၢၢ်လီၤနီၤ. ဒီးအဝဲနဲၣ်ပၠးဝဲဘၣ်နီၤ, အဝဲ ပှၤသဝီဖိတံၢ်တဂၤန့ၣ်တဲအီၤနီၤ, ဖိဒိၣ်ခွါဧၢနီၤ, သုဟဲတၢ်အံၤဒုး ဘၣ်လၢသးပှၢ်ဒုးတအိၣ်ဟံၣ်ဘၣ်, သးပှၢ်န့ၣ် အဝဲလဲၤလီၤလၢသဝီခံလီၤ, လၢသဝီခံလီၤတပၤန့ၣ်ဟီနီၤ. ဘၣ်ဆၣ်သနာ်က့သ့ၣ်န့ၣ်နီၤ, သးပှၢ်တအိၣ်ဘၣ်ဒုး မ့မ့ၢ်သးပှၢ်မုၣ်ဒုးအိၣ်မးနီၤ, မ့မ့ၢ်အဝဲသဝီသးပှၢ်အမါဒုးအိၣ်လၢဟံၣ်လီၤ, တဟးတလဲၤပူၤနီတဘျီဘၣ်နီၤ. ဒီးပှၤသဝီဖိန့ၣ်နီၤ, အဝဲတဲဝဲဒၣ် အဝဲကသံၣ်သရၣ်ဒီးပှၤဘၣ်မူဘၣ်ဒါတဂၤန့ၣ် တဲဝဲဒၣ်ပှၤသၢဂၤန့ၣ်မးနီၤ, တဲဝဲဒၣ်ဟဲဟဲနီၤ, ဟဲပိာ်ယခံလံအံၤ, အဝဲယကလဲၤဆှၢသုလၢသးပှၢ်ဟံၣ်မးနီၤ. တဘျီန့ၣ်နီၤ, အဝဲလဲၤဆှၢဝဲဒၣ်တုၤလၢနီၤ သးပှၢ်ဟံၣ်ဝံၤဒီး အဝဲလဲၤကိးဝဲဒၣ်သဝီသးပှၢ်မုၣ်မးနီၤ, တၢ်သဝီသးပှၢ်ဒုးအလဲၤလီၤလၢသဝီခံလီၤဒံးဧါ, လၢသဝီခံလီၤတပၤန့ၣ် သဝီသးပှၢ်တအိၣ်ဘၣ်. တဘျီအဝဲလဲၤကိးဝဲနီၤ, တဲဝဲလဲၤကိးဝဲဒၣ်သးပှၢ်မုၣ် သးပှၢ်မုၣ်, သးပှၢ်မုၣ်အိၣ်ဧါ, တၢ်တကိးဆၢဘၣ်နီၤ. တဘျီန့ၣ်အဝဲကိးဝဲဒၣ်နီၤ, သးပှၢ်မုၣ် သးပှၢ်မုၣ်, သးပှၢ်မုၣ်အိၣ်ဧါ. တၢ်တဲထီၣ်ဘၣ်နီၤ, ဘၣ်ဝဲကိး အဝဲကိးဝဲဒၣ်သဝီတဝီနီၤ, ကိးဝဲဒၣ် သးပှၢ်မုၣ် သးပှၢ်မုၣ်, သးပှၢ်မုၣ်အိၣ်ဧါ, အဝဲကသံၣ်သရၣ်လၢဝ့ၢ်ပူၤန့ၣ် အဝဲဟဲလၢနအိၣ်မး. အိၣ်တကၠိဖိနီၤ, အိၣ်ဖးယံာ်က့နီၤ, အိၣ်ခိးတၢ်ဘှ့ၣ်တၢ်ဘှီၣ်ညါနီၤ, တကံၤကြ့သ့ၣ်တဖၣ်န့ၣ်ကိးပၠး. တဘျီန့ၣ်နီၤ, တကၠိဖိဒီး သးပှၢ်မုၣ်န့ၣ်ဟဲထီၣ်လီၤနီၤ, ဟဲထီၣ်ညါကယီကယီနီၤ. ခီဖျိလၢမနုၤလဲၣ် သးပှၢ်မုၣ်န့ၣ်ဟီဒီး အသးပှၢ်ဖးဒိၣ်လံမးနီၤ, အသးပှၢ်ဖးဒိၣ်လံအဃိန့ၣ်နီၤ အဝဲဟဲထီၣ်ညါကယီကယီနီၤ. အဝဲဟဲကၠီဃုာ်လၢမနုၤလဲၣ် မ့ၣ်ကွဲးဒဲတဖျၢၣ်မးနီၤ, ဟဲကၠီဃုာ်လၢမ့ၣ်ကွဲးဒဲတဖျၢၣ်မးနီၤ. အဝဲထီၣ်တုၤလၢဟံၣ်မဲာ်ညါတဘျီဒီး အဝဲဒ်သိးဒီး အဝဲကလီၤကမၢကမၣ်မ့ၢ်နီၤ, အတထံၣ်ဘၣ်ဝဲနီတဘျီဘၣ်. တဘျီန့ၣ် အဝဲတဲသကိးတၢ်ဒီး အဝဲပှၤသဝီဖိတံၤတဂၤန့ၣ်မ့ၢ်နီၤ, တဲသကိးတၢ်နီၤ, တဲဝဲဒၣ် အံၤဒီးတဲဒၣ် ပှၤသဝီဖိ ဒီးနဟဲဆှၢပှၤသၢဂၤအံၤဒီး အကဲမတၤတဂၤလဲၣ်. ဘၣ်ဒီးပှၤသဝီဖိတဲအီၤ, တမ့ၢ်ဘၣ်, အဝဲသးပှၢ်မုၣ်ဧၢ, ပှၤသၢဂၤအံၤန့ၣ် အဝဲခံဂၤန့ၣ် အကဲဝဲဒၣ်ကသံၣ်သရၣ်မ့ၢ်နီၤ, အဝဲအမူဒါလီၤဘၣ်ဖဲ သဝီတဖျၢၣ်အံၤအဃိန့ၣ် အဝဲဟဲဝဲလီၤ. အဃိန့ၣ် အဝဲစံးဝဲဒၣ်သဝီသးပှၢ်ဟံၣ်ဒီးယဟဲနဲၣ်ပၠးနၤလီၤနီၤ. တဘျီန့ၣ်နီၤ အဝဲတဲဒၣ်ပှၤသဝီဖိဝံၤဒီးနီၤ, သးပှၢ်မုၣ်န့ၣ်နီၤ တူၢ်လိာ်ခီၣ်ဆၢဝဲဒၣ် အသ့ၣ်သ့ၣ်မ့ၢ်နီၤ, လၢကမံအိၣ်ဘှံးအိၣ်သါလၢနီၤ သးပှၢ်မုၣ်ဟံၣ်တဖျၢၣ်အံၤအပူၤ. တဘျီန့ၣ်နီၤ အဝဲသးပှၢ်မုၣ်တဲအီၤနီၤ, တဲဝဲဒၣ် တၢ်ဘျုးဒိၣ်မးလီၤနီၤ လၢနသုဟဲဒီး နသုဟ့ၣ်လီၤနသုတၢ်ဆၢကတီၢ်ဒီးနသုဟဲဖးယံာ်အဃိန့ၣ် တၢ်ဘျုးဒိၣ်မးလီၤနီၤ. ဒီးတဟါညါဒုးတဲဒၣ် မ့ၢ်အိၣ်ဘှံးဝဲဖဲသးဟံၣ်နီၤ သးကက့ၤကတဲာ်ကတီၤန့ၢ်သုလီၤနီၤ. တဘျီနီၤ သးပှၢ်မုၣ်န့ၣ်တဲဒၣ်ဝံၤဒီးနီၤ, သးပှၢ်မုၣ်န့ၣ်က့ၤလီၤလၢဟံၣ်ပူၤန့ၣ်, က့ၤလီၤဝဲကယီကယီနီၤ ဟးဝဲကၠီၤလီၤမ့ၣ်အူကဒဲးတဖျၢၣ်, က့ၤလီၤဝဲကယီကယီ, က့ၤလီၤလၢအဝဲကက့ၤမၤဘၣ်န့ၢ်ဝဲဒၣ်ပှၤတမှံၤအလီၢ်မ့ၢ်နီၤ. တဘျီနီၤ အိၣ်နီၤ အိၣ်တစိၢ်ဖိဒီး နီၤ သဝီဖိဖဲန့ၣ်သ့ၣ်တဖၣ်မ့ၢ်နီၤ, သဝီဖိဖဲန့ၣ်သ့ၣ်တဖၣ်န့ၣ်နီၤ ဟဲဟဲလဲၤလဲၤက့ၤက့ၤနီၤ. တဘျီနီၤ အဝဲအသုထံၣ်ဝဲဒၣ်လၢနီၤ သးပှၢ်မုၣ်ဟံၣ်မဲာ်ညါန့ၣ် အိၣ်ဒီးကသံၣ်သရၣ်ခံဂၤ, အိၣ်ဒီးကသံၣ်သရၣ်အဃိန့ၣ်နီၤ, တၢ်တဲဒၣ်ပှၤသဝီဖိဖဲအသုလဲၤလဲၤက့ၤက့ၤသ့ၣ်တဖၣ်န့ၣ်မ့ၢ်နီၤ, သူၣ်ခုသးခုမးနီၤ, သူၣ်ခုသးခုမးနီၤ. တဘျီန့ၣ်နီၤ အဝဲက့ၤလီၤနီၤ, အသုသူၣ်ခုသးခုမးနီၤ, တၢ်တဲဒၣ်မ့ၢ်လဲၤက့ၤတဲဘၣ်လိာ်သးနီၤ, က့ၤတဲဘၣ်လိာ်သးနီၤ, တဂၤတဂၤက့ၤတဲလိာ်သး တဲသးနီၤ, ဝ့ၢ်ခွါမုၣ် ဝ့ၢ်ကၠီဝ့ၢ်နီၤ, အံၤဒုး ကသံၣ်သရၣ်ဟဲတုၤလံလၢပသဝီတဲဒၣ်, ခဲနံၣ်န့ၣ် ကသံၣ်သရၣ်န့ၣ် အိၣ်လၢအဝဲ သးပှၢ်မုၣ်ဟံၣ်န့ၣ် တဲဒၣ်, အ့ဒီးနီၤ တဂၤနီၤ တဂၤသူၣ်ခုသးခု တဂၤသူၣ်ခုသးခုနီၤ. တဘျီန့ၣ်နီၤ အသုတဲလိာ်သးဘၣ်နၢ်ဘၣ်နၢ်ဘျီဒီး အသုပာ်လီၤသးလၢ အသုကကတဲာ်ကတီၤလိာ်သးမ့ၢ်နီၤ, အသုကကတဲာ်ကတီၤဝဲဒၣ်ဘၣ်ဃးဒီး တၢ်အီၣ်တၢ်အီလၢ ကသံၣ်သရၣ်သ့ၣ်တဖၣ်န့ၣ်အဂီၢ်မ့ၢ်နီၤ. တဘျီန့ၣ်အသုတဲသးဘၣ်နီၤ, ပှၤနီၤ သူၣ်ခုသးခုမးနီၤ, နကတဲာ်ကတီၤမ့ၤ ယကတဲာ်ကတီၤဆီညၣ်, နကတဲာ်ကတီၤကျီညၣ် ယကတဲာ်ကတီၤကျီညၣ်နီၤ. တဘျီန့ၣ်နီၤ အသုကတဲာ်ကတီၤဝဲတၢ်အီၣ်တခါတခါကဲဘၣ်နီၤ, တၢ်တဲဒၣ်နီၤ ပှၤသဝီဖိဖဲန့ၣ်သ့ၣ်တဖၣ်န့ၣ်နီၤ, အဝဲ ဟဲထံၣ်ဖိသးဖဲသဝီခၢၣ်သးန့ၣ်မ့ၢ်နီၤ, ဟဲထံၣ်ဖိသးဖဲသဝီခၢၣ်သးဘၣ်နီၤ, အဝဲဟဲပာ်လီၤဝဲဒၣ်တၢ်အီၣ်တခါတကဲ တခါတကဲ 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 ဖဲသဝီခၢၣ်သးန့ၣ်နီၤ. ဒီးပှၤသဝီဖိဖဲန့ၣ်သ့ၣ်တဖၣ်န့ၣ်မ့ၢ်နီၤ အသုကတဲာ်ကတီၤဝဲဒၣ် တၢ်အီၣ်တၢ်အီဝံၤဒီးနီၤ အဝဲလဲၤကိးဝဲဒၣ်ကသံၣ်သရၣ်န့ၣ်နီၤ, လဲၤကိးကသံၣ်သရၣ်န့ၣ်တဲဒၣ်, ကသံၣ်သရၣ် ကသံၣ်သရၣ် တဲဒၣ်, ပကတဲာ်ကတီၤန့ၢ်တၢ်အီၣ်တၢ်အီလၢနသုဂီၢ်ဒုးဝံၤလံ တဲဒၣ်, နသုဟဲညါလၢကျဲနီၤ ဒီတဘိညါနသုလီၤဘှံးလီၤတီၤနီၤ နသုဘၣ်ဟဲတၢ်ဒီးဖးယံာ်က့အဃိန့ၣ်နီၤ, ခဲန့ၣ်ဒုးပကတဲာ်ကတီၤန့ၢ်နသုတၢ်အီၣ်တၢ်အီလၢ အဝဲ သဝီခၢၣ်သးန့ၣ်ဝံၤလံနီၤ, ဟဲဟဲဟဲဒီးအီၣ်သကိးအီၣ်သကိးတဲဒၣ်. တဘျီနီၤ အဝဲကသံၣ်သရၣ်ဒီးပှၤမိၢ်ဘၣ်ဒါသၢဂၤန့ၣ်မ့ၢ်နီၤ, နၢ်ဟူဝဲတဘျီဃီနီၤ အသုတူၢ်လိာ်ဝဲဒၣ် ပှၤသဝီဖိဖဲန့ၣ်သ့ၣ်တဖၣ်န့ၣ် တၢ်အီၣ်တၢ်အီလီၤနီၤ, တူၢ်လိာ်ဝဲဒီးတဘျီလဲၤလီၤနီၤ, သဝီခၢၣ်သးဒီး အဝဲသးပှၢ်မုၢ်ဟံၣ်န့ၣ် နဘၣ်လၢတစဲးအံၤမ့ၢ်နီၤ. တဘျီနီၤ အဝဲလဲၤနီၤ, အဝဲသ့ၣ်နီၤ ဟဲပူၤဝဲဒၣ်ပှၤသဝီဖိအခံနီၤ, လဲၤဝဲဒၣ်တုၤလၢနီၤ အဝဲသဝီခၢၣ်သးတဘျီန့ၣ်နီၤ စီၤထူတဲဝဲဒၣ်မနုၤလဲၣ်, စီၤထူတဲဝဲဒၣ်စီၤကီန့ၣ်မ့ၢ်နီၤ, တဲဝဲဒၣ်, ဖဲလဲၣ်စီၤကီတဲဒၣ်, ဘၣ်ထံၣ်မနုၤလဲၣ် ပှၤမုၣ်ကနီၤဒိၣ်တၢ်ဂ့ၤနီတဂၤလဲၣ် ဖဲတၢ်လီၢ်တီၤဝဲဒၣ်, အိၣ်ထဲနဲၣ်နီၤ, အဝဲဘၣ်ဘၣ်သ့မဲာ်ဖိရိဖဲရ့လဲၣ်လဲၣ်လဲၣ်နီၤ, တထံၣ်မုၣ်ကနီၤဒိၣ်တၢ်ဂ့ၤနီတဂၤလဲၣ်. တဘျီနီၤ အဝဲ စီၤကီန့ၣ်တဲဝဲဒၣ်စီၤထူန့ၣ် တဲဝဲဒၣ်, စီၤထူတဲဒၣ်, နတဲအါကန့ၣ် ပလီၢ်နသးတဲဒၣ်နထးခိၣ်န့ၣ်, ခဲကနံၣ်န့ၣ် ပှၤသဝီဖိဖဲသ့ၣ်တဖၣ်န့ၣ် ကနၢ်ဟူဝဲဒၣ်, တဲအါန့ၣ်ပလီၢ်သးအံၤနီၤ, ယတဲနၤ ယတဲပလီၢ်နၤညါစးတဘျီလံဘၣ်. တဘျီန့ၣ်နီၤ တုၤမ့ၢ်လၢနီၤ အသုသ့ၣ်သၢဂၤန့ၣ် လဲၤလီၤတုၤဝဲဒၣ်လၢနီၤ သဝီခၢၣ်သးတဘျီန့ၣ်ဒုးနီၤ, ထံၣ်ဝဲဒၣ်နီၤ ပှၤသဝီဖိသ့ၣ်တဖၣ်န့ၣ်နီၤ ကတဲာ်ကတီၤပာ်န့ၢ်အီၤတၢ်အီၣ်တၢ်အီသ့ၣ်တဖၣ်န့ၣ်နီၤ အါအါဂီၢ်ဂီၢ်လီၤနီၤ. တဘျီန့ၣ်ဒုးနီၤ အသုဆ့ၣ်နီၤဒီးနီၤ သ့ၣ်ဃၢၤဆံသ့ၣ်ဃၢၤခီၣ်ဘၣ်ဒုး အီၣ်သကိးအီၣ်သကိးဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ်လီၤနီၤ. ဒီးအီၣ်ဝဲနီၤ အီၣ်ဝဲခီခီနီၤ တဲတကွၢ်ခီခီ ဒီးနီၤ ဟ့ၣ်ဒၣ်တဲဖဲတကဲးနီၤ, ဒီးပှၤကညီတၢ်အီၣ်တၢ်အီဒုးနသ့ၣ်ညါတဲလီၤနီၤ, လၢတၢ်အီၣ်သ့ၣ်တဖၣ်န့ၣ်အကျါန့ၣ်မ့ၢ်နီၤ အဝဲပၣ်ဃုာ်ဝဲဒီး သ့ၣ်မ့ၢ်နီၤ, သ့ၣ်န့ၣ် အါတက့ၢ်န့ၣ်ပၣ်ဃုာ်ဝဲဒီးမ့ၢ်နီၤ တၢ်အီၣ်တၢ်အီလၢပှၤကၠီခိၣ်ကလိကျါသ့ၣ်တဖၣ်န့ၣ်နီၤ တချုးအီၣ်မ့ၤဘၣ်န့ၣ်အီသံးလီၤနီၤ. ဒီးတဲဝဲဒၣ်နီၤ, တၢ်တဲဒၣ်လၢနီၤ အဝဲ ပှၤကညီအသ့ၣ်ဖဲန့ၣ်န့ၣ်နီၤ ပှၤက ကညီသုးသ့ၣ်တဖၣ်န့ၣ်နီၤ အသဟီၣ်န့ၣ်မ့ၢ်နီၤ ဆူၣ်မးနီၤ. ပှၤကညီလၢ အမ့ၢ်တအီၣ်ဘၣ်နီတဘျီဘၣ်န့ၣ်မ့ၢ်နီၤ အမ့ၢ်နၢၤဘၣ်ဝဲဒၣ်အသဝံထဲတစဲးဖိန့ၣ် အသုးသ့ၣ်တဖၣ်န့ၣ်မူသ့လီၤမ့ၢ်နီၤ. အဃိသတးန့ၣ်နီၤ သံးတကီတခါန့ၣ် ဆူၣ်တမီၢ်န့ၣ်ယါနီၤ ပှၤကညီသံးလၢညါန့ၣ်ဆူၣ်မး ဆူၣ်တပှၢ်တၢၢ်န့ၣ် နအီၣ်န့ၣ် နနီၣ်သးလၢၤဘၣ်နီၤ နမူလီၤဘျးမ့ၢ်နီၤ နသးဝံၣ်တမှံဒၣ်သ့ၣ်ကန့ၢ်သ့ၣ်အိၣ်လီၤ. တဘျီန့ၣ်နီၤ အဝဲ ဒီးအသုးသ့ၣ်တဖၣ်န့ၣ်မ့ၢ်နီၤ စးထီၣ်အီၣ်တၢ်အီတၢ်နီၤ ဝံၣ်ဝဲနီၤ အီၣ်ခီတဲခီ အီၣ်ခီတဲခီ ဒီးအဝဲအီၣ်တၢ်ခီခီတဲတၢ်ခီနီၤ တကၠိဖိအီၤဒီး ပှၤသဝီဖိလၢအကျါတဂၤမ့ၢ်နီၤ တၢ်တဲဒၣ် ဟဲဘိလီၤဝဲဒၣ်သံးတခွးနီၤ သံးခိၣ်ထံမ့ၢ်နီၤ သံးခိၣ်ထံတခွး တဘျီန့ၣ် အဟ့ၣ်လီၤဝဲဒၣ် အဝဲကၠီၤထူန့ၣ် ကၠီၤထူသဲးနီၤ ဒီးဘိဝဲတခွးတခွးဘၣ်နီၤ အီၣ်ဝဲနီၤ အီၣ်ဝဲနီၤ အဝဲ မ့မ့ၢ်အဝဲကၠီၤကီဒုနီၤ ကၠီၤကီဒုတအီဘၣ် မ့မ့ၢ်ကၠီၤထူဒုအီဝဲနီၤ မ့မ့ၢ်ကၠီၤကီဒုတအီဝဲဘၣ်နီၤ ကၠီၤကီတအီဝဲဘၣ် ပပၢ်န့ၣ် ပှၢ်နီၤ အဝဲကၠိဖိဒု ကၠီၤကီန့ၣ် အဝဲကနၣ်ထံနီၤ ကနၣ်ထံတၢ်တဲဒၣ် ကနၣ်ထံဝဲနီၤ ကနၣ်ထံတၢ်ကၠိဖိနီၤ တဘျီန့ၣ် အဝဲဆိကမိၣ်ဝဲဒၣ်နီၤ ပှၢ်နီၤ တၢ်အံၤဒု မ့ၢ်တအီဘၣ်ဒုနီၤ ပှၤသဝီဖိဖဲသ့ၣ်တဖၣ်ဒု သးကဟးဂီၤဧါနီၤ တဘျီန့ၣ်ဒုနီၤ မၤဝဲတဘၣ်လၢၤဘၣ် တဘျီန့ၣ် ကၠီၤကီန့ၣ် အဝဲဖီၣ်ထီၣ်သံးခွးဘၣ်နီၤ အဝဲ အီလီၤဝဲကွံာ်နီၤ အီလီၤကွံာ်ဘၣ်နီၤ ပှၢ်နီၤ ကၠီၤကီန့ၣ် အဝဲကိးထီၣ်ဝဲဒၣ် ပှၤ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  တဲဒၣ်ပှၤကညီသံးတခါနီၤ ပှၢ်နီၤ ဒ်သိးဒီးပှၤတဲဝဲအသိးဒုနီၤ အတကီဒုနီၤ ဆူၣ်မးနီၤ တကီဒုတလီၤနီတစဲးဘၣ်နီၤ ပှၢ်နီၤ မ့ၢ်သံးတခါဒုနီၤ ပှၢ်လိၣ်တဲလၢၤဘၣ်နီၤ အ degree 80 ဘၣ်သ့ၣ်သ့ၣ်န့ၣ် ကဘၣ်အိၣ်လၢ 90 degree ဧါနီၤ အဝဲကၠီၤကီန့ၣ်တဲဝဲဒၣ် တမ့ၢ်80လၢၤဘၣ် တဘျီနီၤ အီဝဲဝံၤနီၤ အီဝံၤဝီတကၠိဖိနီၤ ပှၢ်နီၤ အသုးသ့ၣ်တဖၣ်န့ၣ်မူလံနီၤ မဲာ်မူနါမူနီၤ မၤတပ့ၢ်လၢၤဘၣ်နီၤ ပှၢ်နီၤ အီဝဲဒၣ်တကဲလၢၤဘၣ်နီၤ တဘျီန့ၣ်နီၤ ကၠီၤကီန့ၣ် အဝဲတဲဝဲဒၣ် ကၠီၤထူန့ၣ် တဲဝဲဒၣ်ကၠီၤထူလၢအဝဲ ပှၤဘၣ်မူဘၣ်ဒါတဂၤန့ၣ်မ့ၢ်နီၤ အဝဲကၠီၤကီန့ၣ် တဲဝဲဒၣ်သုးခံဂၤန့ၣ် တဲဒၣ် ကဲကဲကဲ ပကက့ၤမံလီၤဒၣ် ပကက့ၤမံလၢပှၤသးပှၢ်ဟံၣ်လီၤ ခဲမုၢ်ဆ့ၣ်မးမနုၤလဲၣ် ပဂဲၤဆၢထၢၣ်မး ပဂဲၤဆၢထၢၣ်ဘၣ်ဒီး ပတၢ်ဖံးတၢ်မၤအိၣ်ဒံး ပအီမ့ၤအါတလၢဒီး ခဲမုၢ်ဆ့ၣ်ဒီး ပမၤတကဲလၢၤဘၣ်နီၤ အဃိသတးန့ၣ် ပဘၣ်ဂဲၤဆၢထၢၣ်ဂီၤဂီၤဒံး ခဲန့ၣ် ပတၢ်ဖံးတၢ်မၤသ့ၣ်တဖၣ်န့ၣ် ကဟးဂီၤလီၤတဲဒၣ် တဘျီန့ၣ်နီၤ ကၠီၤကီတဲဝံၤဒီးနီၤ ကၠီၤထူန့ၣ် အဝဲက့ၤတဲဆၢကဒါက့ၤဝဲဒၣ်ကၠီၤကီန့ၣ် တဲဝဲဒၣ်ကၠီၤကီ နသုက့ၤဆိတဲဒၣ် ယကဘၣ်မၤဝံၤတၢ်ဖံးတၢ်မၤအိၣ်တစဲးဒံးတဲဒၣ် ကၠီၤထူန့ၣ်နီၤ အဝဲတဲဝဲဒၣ်ကၠီၤကီဒီး ပှၤဘၣ်မူဘၣ်ဒါတဂၤန့ၣ်ဝံၤဒီးနီၤ အဝဲကွၢ်ထီၣ်ဝဲဒၣ်ပှၤကညီမုၣ်တဂၤန့ၣ်အမဲာ်လီၤမ့ၢ်နီၤ ပှၤကညီမုၣ်တဂၤန့ၣ်ဒီး အဝဲဆၢထၢၣ်ဝဲဒၣ်လၢတၢ်ကပၤန့ၣ်နီၤ လၢတၢ်ကပၤဆးကျါဒၣ်လီၤ အဝဲကွၢ်ထီၣ်နီၤ ပှၢ်နီၤ မ့မ့ၢ်ကၠီၤထူဒုနီၤ ပှၢ်ပှၤကညီမုၣ်တဂၤန့ၣ်နီၤ ဒိၣ်တၢ်ပှၤမုၣ်ဃံလၤညါနီၤ ညၣ်ဝါကျိနီၤ ကဖီလီၤကီကီ တဘျီန့ၣ်နီၤ အဝဲ ကၠီၤထူန့ၣ်တဲဝံၤနီၤ အဝဲကွၢ်ထီၣ်ဝဲဒၣ်ပှၤကညီမုၣ်တဂၤန့ၣ်အမဲာ်ဝဲနီၤ ဒီးအသကိးမ့ၢ်လၢ ကၠီၤကီန့ၣ်မ့ၢ်နီၤ အသကိးကၠီၤကီန့ၣ်တဲအီၤ ဂ့ၤလံတဲဒၣ် မ့မ့ၢ်ဒ်န့ၣ်ဒီးအဝဲ ပကက့ၤမံဆိလီၤပှၢ် မၤတပ့ၢ်လၢယဲၢ်ဘၣ်ယဲၢ်သ့ၣ် ယမူတကဒံလံ တဘျီန့ၣ်နီၤ ကၠီၤကီဒီးမူဒါဖိဒီးနီၤ အဝဲအသု ဆၢထၢၣ်ဘၣ်နီၤ အဝဲသ့ၣ်ဟးတကျၢၤဘၣ်နီၤ ဟးတကျၢၤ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 နီၤ ခီဖျိလၢအသုမူဖးဒိၣ်လၢအဃိန့ၣ်နီၤ ဟးဝဲကျၢၤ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  ဒီးက့ၤနီၤ က့ၤဝဲဒီးက့ၤမံဝဲလၢပှၤသးပှၢ်ဟံၣ်လီၤ မ့မ့ၢ်ကၠီၤထူအီၤနီၤ အဝဲထံၣ်ဝဲဒၣ်လၢနီၤ အဝဲထံၣ်ဝဲဒၣ်လၢမနုၤလဲၣ် အသကိးသ့ၣ်တဖၣ်န့ၣ်က့ၤလၢာ်လံနီၤ တဘျီန့ၣ်နီၤ အဝဲလဲၤဝဲဒၣ်လၢနီၤ အဝဲလဲၤဝဲဒၣ်လၢနီၤ ပှၤကညီမုၣ်တဂၤန့ၣ်အအိၣ်န့ၣ် ဒီးအဝဲတဲဝဲဒၣ်နီၤ တဲဝဲဒၣ်ဒ့မုၣ်နီၤ နဂဲၤဆၢထၢၣ်မၤမနုၤဖဲအံၤလဲၣ် တၢ်ခံးလံဒီး နတက့ၤမံတက့ၤဂဲၤဒံးအီၤ နမၤမနုၤဖဲလဲၣ် ဒီးပှၤကညီမုၣ်တဂၤန့ၣ် တဲဆၢအီၤနီၤ တဲဆၢအီၤ မ့ၢ်ဒၣ်ယအိၣ်ခိးနၤလီၤနီၤ ကသံၣ်သရၣ်ဧၢ, တမ့ၢ်တၢ်နီတမံၤဘၣ်တဲဒၣ်, နဟဲမၤစၢၤပှၤဖဲအံၤဒီး ပသးခုဒိၣ်မးလီၤမ့ၢ်နီၤ, မ့ၢ်ပကဘၣ်မၤစၢၤက့ၤနၤမနုၤလဲၣ်မနုၤလဲၣ်ဒီး တဲယၤမ့ၢ်နီၤ, ယမၤစၢၤနၤသ့ခဲလၢာ်လီၤ. တဘျီန့ၣ်နီၤ, မ့မ့ၢ်အဝဲကၠီၤထူဒုနီၤ အဝဲခးအီၣ်လီၤယၤမး, တဘျီန့ၣ်ကၠီၤထူတဲအီၤနီၤ နတၢ်န့ၣ်ခဲလၢာ်လီၤဧါ. ဘၣ်ဒီးပှၤကညီမုၣ်တဲဆၢအီၤမ့ၢ်နီၤ, မ့ၢ်သ့ခဲလၢာ်လီၤ. နမ့ၢ်တနာ်အီၣ်ယၤဘၣ်ဒီး ဟဲပိာ်ယခံဧါ. အဝဲပှၤကညီမုၣ်ဒီး ပှၤကၠီခိၣ်ကညီမုၣ်န့ၣ်တဲအီၤနီၤ, နမ့ၢ်တနာ်အီၣ်ယၤဘၣ် ဟဲပိာ်ယခံဧါ. တဘျီန့ၣ်နီၤ, ကၠီၤထူတဂၤအံၤနီၤ, လၢတၢ်အိၣ်မူသံးနီၤ, လၢတၢ်တနီၣ်သူၣ်တနီၣ်သးလၢၤဘၣ်အဖီခိၣ်န့ၣ်နီၤ, အဝဲထံၣ်ဝဲဒၣ်လၢနီၤ မုၣ်ကနီၤတဂၤအံၤဒ်နီၤ, ပၢ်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 , ဒိၣ်တၢ်ဃံလၤလီၤအဲၣ်လီၤကွံနီၤ, ထုးန့ၢ်သူၣ်ထုးန့ၢ်သးနီၤ, ခိၣ်သၣ်ဃံဆူၣ်ဖးထီသူကြံနီၤ, မဲာ်တူၢ်ဆူၣ်သူနီၤ, တခွဲဒဲးဘ့ၣ်ဘျီဒဲးပှၤနီၤ. တဘျီန့ၣ်နီၤ, တဘျီန့ၣ်နီၤ တၢ်တဲဒၣ်မနုၤလဲၣ်, ကၠီၤထူန့ၣ်မ့ၢ်နီၤ, ထံၣ်ဒၣ်ပှၤကညီမုၣ်တဂၤနီၤ တၢ်ဃံတၢ်လၤ လီၤအဲၣ်လီၤကွံအဃိန့ၣ်နီၤ တၢ်လုၢ်ဘၢအီၤလီၤနီၤ, ပှၤနီၤ ညၣ်ကဖီလီၤလီၤနီၤ, ကဝါကဖီလီၤနီၤ, ကပှ့ၤလူၤကဖီလီၤ. ပမ့ၢ်ဘၣ်တဲနီၤ ပိာ်မုၣ်လၢညါဟီဒီး အဝဲအသုသ့ၣ်တဖၣ်န့ၣ် ညၣ်ဝါနီၤ ပာ်ထီၣ်ခိၣ်သၣ်ဃံဆူၣ်နီၤ, အသုသ့ၣ်အဲၣ်တၢ်ဃံတၢ်လၤ ဂ့ၤမးနီၤ, ကၤဝဲဒၣ်လၢဆ့ကၤမိၢ်လါတဘ့ၣ် မ့ၢ်ဒ်ပိာ်မုၣ်ဂ့ၤထဲန့ၣ်ညါဒီး ယတသ့ၣ်ညါဘၣ်နီၤ. လၢကၠီၤထူအမဲာ်ချံနီၤ, မ့ၢ်ဝဲဒၣ် မုၣ်ကနီၤလၢဒိၣ်တၢ်ဃံလၤလီၤနီၤ, မ့ၢ်လၢသ့ၣ်မဲာ်ချံအဃိဧါဒီး ယတသ့ၣ်ညါယဲၢ်ဘၣ်နီၤ. ဒီးကၠီၤထူန့ၣ်နီၤ, တၢ်တဲဒၣ်မနုၤလဲၣ်, အဝဲတနီၣ်သူၣ်တနီၣ်သးလၢၤဘၣ်နီၤ, တသ့ၣ်ညါတၢ်နီတမံၤလၢၤဘၣ်, မ့ၢ်တၢ်ဂ့ၤအတၢ်အၢဧါဒီး အဝဲတသ့ၣ်ညါဝဲလၢၤဘၣ်နီၤ. အမဲာ်ချံပူၤန့ၣ်နီၤ, ထံၣ်ဝဲဒၣ်လၢ ပှၤကညီမုၣ်ဖိတဂၤအံၤမ့ၢ်နီၤ, အတၢ်ဃံတၢ်လၤသ့ၣ်တဖၣ်န့ၣ်နီၤ ထုးန့ၢ်အသးအဃိန့ၣ်နီၤ, ကၠီၤထူန့ၣ် ပၢအသးတန့ၢ်လၢၤဘၣ်နီၤ. ပၢအသးတန့ၢ်ဘၣ်မ့ၢ်နီၤ, အဝဲ ပှၤကညီမုၣ်တဂၤန့ၣ်ဟီနီၤ အဝဲတဲကၠီၤထူလၢ အီၣ်မၢဝဲဒၣ်ကၠီၤထူဝဲပိာ်အခံမ့ၢ်နီၤ. ကၠီၤထူစ့ၢ်ကီးနီၤ လၢတၢ်သးကတၢၢ်အပူၤန့ၣ်မ့ၢ်နီၤ, အဝဲပိာ်ထီၣ်ဝဲဒၣ်အခံလၢနီၤ, တၢ်ဃံတၢ်လၤလၢအပူၤအဃိလီၤနီၤ. ဒီးအဝဲပိာ်ထီၣ်ဝဲအခံလီၤနီၤ, မ့ၢ်လဲၤတုၤဖဲလဲၣ် လဲၤတုၤဖဲလဲၣ်ဒီး တၢ်တကွဲးတဲလၢၤဘၣ်နီၤ. ဒီးနီၤ တုၤလၢမုၢ်ဆ့ၣ်ထီၣ်ဘၣ်ဒီး စီၤကီန့ၣ် ဂဲၤဆၢထၢၣ်ဝဲဘၣ်နီၤ, ဂဲၤဆၢထၢၣ်ဘၣ်နီၤ. တၢ်တဲဒၣ် အဝဲဂဲၤဆၢထၢၣ်ဘၣ်နီၤ, အဝဲကွၢ်ခိၣ်ကွၢ်ဃၢၤဘၣ်နီၤ, အဝဲတထံၣ်ဝဲဒၣ်အသကိးစီၤထူလၢၤဘၣ်နီၤ, အသကိးစီၤထူတဟဲက့ၤဘၣ် တအိၣ်လီၤမံပူၤဘၣ်မ့ၢ်နီၤ, တထံၣ်ဝဲဒၣ်သကိးစီၤထူလၢၤဘၣ်အဃိန့ၣ်နီၤ, အဝဲဟးဃုဝဲလီၤနီၤ. ဟးဃုဝဲဒၣ်နီၤ ဝးဝးနီၤ, သးပှၢ်ဟံၣ်ပူၤ ဟံၣ်ခိၣ်ဖီလာ် ဟံၣ်ကပိာ်ဟံၣ်ကပၤနီၤ, ဃုဝဲဒၣ်ဝးလၢာ်လံနီၤ သးပှၢ်ဟံၣ်န့ၣ်. ဘၣ်ဆၣ်သနာ်က့သ့ၣ်န့ၣ် အဝဲတထံၣ်ဝဲဒၣ်အသကိးစီၤထူဘၣ်နီၤ. လၢတၢ်ပျံၤတၢ်ဖုးအပူၤ လၢတၢ်ဘၣ်ယိၣ်အပူၤန့ၣ်နီၤ, အဝဲဆိကမိၣ်ဝဲဒၣ်လၢ စီၤထူတဂၤအံၤနီၤ, အဝဲအီသံးအါအဃိန့ၣ် ဒီးတနီၣ်သူၣ်တနီၣ်သးလၢၤဘၣ်, ဟဲက့ၤဒီးဘၣ်တဘၣ်ဒီး အဝဲကလီၤတဲာ်သံလၢ ကွၢ်လၢ်ပူၤဧါ, ကလီၤတဲာ်သံဘၣ်ဖုးလၢကစၢၢ်ကလိခိၣ်ဧါ, ဝဲတသ့ၣ်ညါလၢၤဘၣ်နီၤ. တဘျီန့ၣ်နီၤ, အဝဲစီၤကီနီၤ အဝဲတဲကျၢၤဘၣ်ဝဲဒၣ် သးပှၢ်န့ၣ်မ့ၢ်နီၤ. တဘျီအဝဲတဲကျၢၤဘၣ်ဝဲဒၣ်သးပှၢ်လီၤနီၤ, ဒ်သိးဒီး အဝဲဟးကးဃုဝဲဒၣ်အသကိးစီၤကီအဂီၢ်န့ၣ်, အဝဲတဲကျၢၤဝဲနီၤ, တဲကျၢၤဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤလၢကဲထီၣ်သးဖဲမနၤန့ၣ်, တဲကျၢၤဘီန့ၣ်နီၤ, တၢ်တဲဒၣ် အဝဲပှၤသဝီဖိဖဲန့ၣ်သ့ၣ်တဖၣ်န့ၣ်မ့ၢ်နီၤ, လၢတၢ်အဲၣ်ဘၣ်ဝဲဒၣ်ကသံၣ်သရၣ်အဃိန့ၣ်, အသ့ၣ်တဖၣ်န့ၣ် စးထီၣ်ဟးဃုဝဲဒၣ်လီၤနီၤ. ဟးဃုဝဲဒၣ်နီၤ, ဟးဃုဝဲဒၣ်ဝးဝးနီၤ, သဝီဒီဖျၢၣ်လံနီၤ. သဝီဒီတဖျၢၣ်အပူၤန့ၣ် ဟးဃုဝဲညါဝးဝးနီၤ. ဘၣ်ဆၣ်သနာ်က့သ့ၣ်နီၤ, အဝဲ တၢ်တထံၣ်န့ၢ်ဝဲဒၣ်စီၤထူဒံးဘၣ်. လၢတၢ်သးလီၤဘှံးတၢ်သးလီၤဘှါအပူၤန့ၣ်မ့ၢ်နီၤ, အဝဲ စီၤကီန့ၣ်ဆိကမိၣ်ဝဲလၢ အတထံၣ်ဝဲဒၣ်စီၤထူလၢၤဘၣ်. တဘျီန့ၣ်နီၤ, ခီဖျိလၢစီၤကီန့ၣ်အမူသံးဒီး ဘၣ်သ့ၣ်သ့ၣ်န့ၣ်မ့ၢ်နီၤ, အဝဲစီၤကီန့ၣ်ဆိကမိၣ်ဝဲဒၣ်စီၤထူန့ၣ် အဝဲအမူသံးဒိၣ်တလၢအဃိန့ၣ် ဟဲက့ၤကျဲတဘၣ်ဘၣ်ဒီး ကလီၤတဲာ်သံကွံာ်လၢကစၢၢ်ခိၣ်ကလိကျါလံနီၤ, လၢကွၢ်လၢ်ပူၤလံအဃိန့ၣ် အဝဲသးလီၤဘှံးသးလီၤဘှါလီၤနီၤ. သူၣ်တမုာ်သးတမုာ်အံၤဘၣ်နီၤ, လၢအသကိးတဂၤအံၤ လီၤမၢ်အဃိန့ၣ် အိၣ်တကၠိဖိဘၣ်နီၤ, တၢ်တဲဒၣ်မ့ၢ် အဆ့ၣ်နီၤအိၣ်ဘှံးဖဲသဝီခၢၣ်သး တကၠိဖိဘၣ်နီၤ, ပှၤသဝီဖိလၢအကျါတဂၤနီၤ, ပှၤသဝီဖိလၢအကျါတဂၤန့ၣ် အိၣ်ဝဲဒၣ်လၢနီၤ သဝီခံတပၤန့ၣ်နီၤ, လၢသဝီခံလီၤတပၤန့ၣ် ဟဲဟဲနီၤ ဟဲစံၣ်ဝဲဒၣ်လၢ ဟဲစံၣ်ဝဲဒၣ်လၢအဝဲတၢ်သူၣ်ကိၢ်သးဂီၤနီၤ, လၢတၢ်ပျံၤတၢ်ဖုးပူၤန့ၣ်နီၤ, အဝဲဟဲစံၣ်ဝဲလီၤနီၤ, ဟဲစံၣ်တဲဝဲဒၣ်လၢနီၤ, တဲဝဲဒၣ်နီၤ, တဲဒၣ်ဟဲကသါပၠး ကသါဟူကသါဟဲနီၤ, ဟဲစံၣ်တဂၤန့ၣ် ကသါဟူကသါဟဲဘၣ်နီၤ, အဝဲတဲဝဲဒၣ် တဲဝဲဒၣ်သးထံၣ်စီၤထူလံတဲဒၣ်, သးထံၣ်စီၤထူလံတဲဒၣ်. ဒီးပှၤကိးဂၤဒဲးန့ၣ်နီၤ ကမၢကမၣ်လီၤနီၤ, အဝဲနၢ်ဟူဝဲဒၣ်နီၤ, နၢ်ဟူဝဲဒၣ်နီၤ, ဘၣ်ဃးဒီးပှၤထံၣ်စီၤထူတၢ်ဂ့ၢ်တၢ်ကျိၤဘၣ်နီၤ, အသုးသ့ၣ်တဖၣ်န့ၣ် နၢ်ဟူဝဲတဘျီန့ၣ်နီၤ, လဲၤကွၢ်ဝဲဒၣ်တဘျီဃီဒီတဝီလီၤနီၤ, လဲၤကွၢ်ဒီတဝီလီၤ. ဒီးနီၤ တၢ်လၢနီၤ အသုထံၣ်ဝဲဒၣ်သ့ၣ်တဖၣ်န့ၣ်ဟီဒီး လၢအမဲာ်န့ၣ်မ့ၢ်နီၤ, ပှၤသဝီဖိသ့ၣ်တဖၣ်န့ၣ်နီၤ, ဟဲကွၢ်ဝဲဒၣ်သ့ၣ်တဖၣ်န့ၣ်ဒုးနီၤ, သူၣ်ဘၣ်အၢသးဘၣ်အၢဝဲဒၣ်စီၤထူလီၤနီၤ, တဘျီန့ၣ်ဒုး သူၣ်ဘၣ်အၢနီၤ သးဘၣ်အၢဝဲဒၣ်စီၤထူလီၤနီၤ, ဘၣ်မနုၤဃိလဲၣ်, ခီဖျိလၢနီၤ အဝဲ ပှၤသဝီဖိဖဲန့ၣ်သ့ၣ်တဖၣ်န့ၣ်မ့ၢ်နီၤ, အသုထံၣ်ဝဲဒၣ်လၢ စီၤထူန့ၣ်မ့ၢ်နီၤ, စီၤထူန့ၣ်မံဖီၣ်ဟုဝဲဒၣ်ဒီး ပှၤကညီမုၣ်ဖိတဂၤအံၤနီၤ, အကၠိၣ်တကျီၢ်အံၤနီၤ, လၢအီၣ်လံလံနီၤ, ထီၣ်ပိာ်ထီၣ်ညါန့ၣ်နီၤ, နၢအုၣ်နၢဖ့နၢပူၤနၢပှၤညါန့ၣ်နီၤ. တဘျီနီၤ မ့မ့ၢ်အသကိးစီၤကီဒုးနီၤ, တၢ်တဲဒၣ်မနုၤလဲၣ်, တဘၣ်သးနာ်အီၣ်ဝဲဒၣ်ဘၣ်နီၤ, တဘၣ်သးနာ်အီၣ်ဝဲဒၣ်တၢ်ဂ့ၢ်တခါအံၤဘၣ်. အမဲာ်ချံလၢအထံၣ်လၢအသကိးအံၤနီၤ, တအိၣ်ဝဲဒၣ်လံဘၣ်နီၤ, အဝဲတဘၣ်သးနာ်အီၣ်ဘၣ်. တဘျီန့ၣ်နီၤ အဝဲ မၤတဘၣ်လၢၤဘၣ်. တဘျီန့ၣ် အဝဲလဲၤခွဲးဟိးထီၣ်ဝဲဒၣ်မ့ၢ်လၢစီၤထူနီၤ, လဲၤခွဲးဟိးထီၣ်လၢအခီၣ်န့ၣ် ကျဲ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 ဘီန့ၣ် စီၤထူန့ၣ် အဝဲနီၢ်သးနီၤ, နီၢ်သးဘီဒီး အကၠီၣ်မဲာ်ချံနီၤ, ကၠီၣ်မဲာ်ချံဘီ အဝဲကွၢ်ဒၣ်လၢအသကိးအိၣ်တပၤမ့ၢ်နီၤ, အသကိးစီၤကီခွံးအီၤတပၤန့ၣ်ဘီ အဝဲကွၢ်ဒၣ်. တဘျီန့ၣ်နီၤ အဝဲထံၣ်ဝဲဒၣ်နီၤ ပှၤဟဲဂဲၤဆၢထၢၣ်ကွၢ်အီၤညါန့ၣ်နီၤ, အါဂီၢ်ဂီၢ်နီၤ, သဝီဒီတဖျၢၣ်န့ၣ် ပှၤဟဲကွၢ်အီၤညါဒီဒူၣ်နီၤ. အဃိန့ၣ် အဝဲဖုးဘၣ်မၤသးလီၤနီၤ. အဝဲဖုးဘၣ်သးဘီဒီး အဝဲတဲထီၣ်ဝဲဒၣ်နီၤ, တဲဝဲဒၣ် ဒီးနသုဟဲမၤမတၤဒုဒီဒူၣ်ဒီထၢဖဲလဲၣ်တဲဒၣ်, ဒီးတၢ်ဂ့ၢ်တၢ်ကျိၤမုၢ်နံၤကဲသးလီၤ. ဒီးတဘျီန့ၣ်နီၤ အဝဲတဲဒၣ်ဝံၤဒီးနီၤ, အဝဲကွၢ်ဝဲဒၣ်လၢအမဲာ်ညါမ့ၢ်နီၤ, အဝဲကွၢ်ဝဲဒၣ်လၢအမဲာ်ညါက့န့ၣ်နီၤ အဝဲကိးပသူဝဲဒၣ်ဖးဒိၣ်က့နီၤ, တဲဝဲဒၣ်မနုၤလဲၣ်, တၢ်အံၤတၢ်မနုၤမၤသးလဲၣ်တဲဒၣ်. တဘျီန့ၣ်နီၤ ပှၤပိာ်မုၣ်လၢဒိၣ်တၢ်ဂ့ၤတဂၤအံၤနီၤ တၢ်ဃံတၢ်လၤသ့ၣ်တဖၣ်န့ၣ်နီၤ, လၢထံၣ်ဝဲဒၣ်ဖဲမနၤကီးန့ၣ် ကဲထီၣ်က့ၤဝဲဒၣ်လၢနီၤ ပှၤကၠိတကျီၢ်, ပှၤကၠိတကျီၢ်န့ၣ်ဒုးနီၤ တၢ်တဲဒၣ်န့ၣ် ပျံၤလီၤကဲနီၤ မဲာ်သၣ်ချံဖျိးထီၣ်နီၤ လၢအီၣ်ပၠးနီၤ ဘှံးဘှီးညါန့ၣ်နီၤ အိၣ်ကၠိဖိနီၤ, အဝဲ သးပှၢ်မုၣ်န့ၣ်မ့ၢ်နီၤ အဝဲဟဲတုၤဒီး ဟဲတုၤဘီနီၤ အဝဲကွၢ်လီၤဝဲဒၣ်ဝံၤဒီး အဝဲထံၣ်ဝဲဒၣ်နီၤ, ထံၣ်ဝဲဒၣ်န့ၣ်နီၤ ဟီၣ်ဝဲလီၤနီၤ, ထံၣ်ဝဲဒၣ်ဝံၤဒီးဟီၣ်ဝဲလီၤ. ဟီၣ်ဝဲနီၤ တဘျီန့ၣ် အဝဲပှၤဆိကမိၣ်တဘၣ်ဘၣ်နီၤ, ပှၤဆိကမိၣ်တဘၣ်ဒီး ပှၤသံကွၢ်အီၤ, သးပှၢ်မုၣ်ဧၢ, နဟီၣ်ဘၣ်မနုၤလဲၣ်နီၤ. တဘျီန့ၣ်နီၤ တဲဒၣ်မနုၤလဲၣ်, ပှၤကၠိတကျီၢ်အံၤဒုး တမ့ၢ်တၢ်ဂၤဘၣ်နီၤ, ပှၤကၠိတကျီၢ်အံၤဒုး မ့ၢ်ဒၣ်ယဖိမုၣ်လီၤ. နီၢ်တဘျီန့ၣ် ဟီၣ်ယၤနီၤ သးပှၢ်မုၣ်တဂၤန့ၣ်နီၤ, သူၣ်ဘၣ်ဒိသးဘၣ်ဒိညါန့ၣ် ဟီၣ်ယၤနီၤ. လၢအသံလၢတၢ်ဆါမနုၤလဲၣ်နီၤ ပှၤတသ့ၣ်ညါဘၣ်. တဘျီန့ၣ်နီၤ ကသံၣ်သရၣ်ခံဂၤန့ၣ်မ့ၢ်နီၤ, ကသံၣ်သရၣ်ခံဂၤန့ၣ် အဝဲမၤကွၢ်ဝဲဒၣ်နီၤ, မၤကွၢ်ဝဲဒၣ် တၢ်ဆါတခါမ့ၢ်နီၤ, မၤကွၢ်ဝဲဒၣ်မနုၤလဲၣ်, ပှၤသံကၠိတကျီၢ်အံၤန့ၣ် အတၢ်ဆါန့ၣ် ဃုဝဲဃုဝဲဃုဝဲဘျီန့ၣ်နီၤ, လၢခံန့ၣ် အဝဲထံၣ်ဝဲဒၣ်လၢ ပှၤသံတခါအံၤန့ၣ်မ့ၢ်နီၤ, ပှၤသံတခါအံၤန့ၣ် အကဲဒၣ် အဝဲအသံလၢတၢ်ဆါ malaria မ့ၢ်နီၤ, တၢ်ညါကိၢ်တၢ်ဆါအီၣ်အဃိန့ၣ် အဝဲသံလီၤနီၤ. ဒီးဖဲအပူၤကွံာ်ဝဲဒၣ်သီခံသီန့ၣ်နီၤ, အဝဲဖဲသးပှၢ်ဟဲက့ၤတုၤလၢသဝီပူၤအီၤန့ၣ်နီၤ, အဝဲသ့ၣ်ညါဝဲဒၣ်ဘၣ်ဃးဒီးတၢ်ဂ့ၢ်ခဲလၢာ်ဘၣ်နီၤ, တၢ်ဂ့ၢ်ခဲလၢာ်ကဲထီၣ်သးဒီးအဖိမုၣ်အဃိန့ၣ်နီၤ, တၢ်တဲတမံၤန့ၣ် အဝဲပှ့ၤတၢ်ဖးဒိၣ်ညါမ့ၢ်နီၤ, ပှ့ၤတၢ်ဖးဒိၣ်ညါ, တဘျီန့ၣ်နီၤ အဝဲသးပှၢ်န့ၣ် အဝဲအီၣ်မၢဝဲဒၣ် စီၤထူန့ၣ်မ့ၢ်နီၤ, ဃ့ပျၢ်ကွံာ်ဝဲဒၣ်တၢ်ကမၣ်လၢ အဖိမုၣ်အိၣ်မ့ၢ်နီၤ, အဖိမုၣ်လၢအသံတဂၤမ့ၢ်နီၤ, အီၣ်မၢဝဲဒၣ်စီၤထူန့ၣ် ဃ့ပျၢ်ကွံာ်ဝဲဒၣ်တၢ်ကမၣ်မ့ၢ်နီၤ, ခီဖျိလၢစီၤထူန့ၣ် အဝဲမံဃုာ်ဝဲဒီး တၢ်သံကၠိတကျီၢ်န့ၣ်အဃိန့ၣ် ကဘၣ်ဃ့ပျၢ်ကွံာ်ဝဲဒၣ်တၢ်ကမၣ်လီၤနီၤ. ဖဲန့ၣ်န့ၣ်နီၤ တၢ်တဲမ့ၢ်လဲၣ် တချုးလၢနီၤ အဝဲ ပှၤလဲၤခူၣ်လီၤဝဲဒၣ် အဝဲ သးပှၢ်တဂၤအံၤအဖိမုၣ်န့ၣ်မ့ၢ်နီၤ, စီၤထူန့ၣ်နီၤ အဝဲဃ့ပျၢ်ကွံာ်ဝဲဒၣ် အတၢ်ကမူၤတၢ်ကမၣ်လၢကၠီဖျီနီၤ, ပျၢ်ကွံာ်ဝဲဒၣ်ဘၣ်ဃးဒီးအတၢ်မၤကမၣ်သ့ၣ်တဖၣ်န့ၣ်မ့ၢ်နီၤ, ဃ့ပျၢ်ကွံာ်ဝဲဝံၤဒီးနီၤ, တၢ်တဲဒၣ်ပှၤလဲၤခူၣ်လီၤဝဲဒၣ်လၢနီၤ သဝီချၢလီၤ, ပှၤလဲၤခူၣ်လီၤက့ၤဝဲဒၣ်လီၤ. ဖဲနီၤ အဝဲ ဖဲအသုသ့ၣ်နီၤ အဝဲထိၣ်ကွၢ်ဝဲဒၣ် တၢ်ဆါနီၤ malaria တၢ်ဆါနီၤ လၢသဝီပူၤခါန့ၣ်နီၤ, အဝဲမၤကွၢ်ဝဲနီၤ မၤကွၢ်ဝဲဒၣ်တၢ်ဆူးတၢ်ဆါဖဲသဝီပူၤန့ၣ်နီၤ, ထိၣ်ကွၢ်ဝဲဒၣ်ဝံၤဝဲနီၤ ဖ့ၣ်လီၤဝဲဒၣ်လၢကသံၣ်ကသီတဘျီန့ၣ်နီၤ, အသုဒုးဒုးထီၣ်ဝဲဒၣ်ဘၣ်ဃးဒီး ပှၤသဝီဖိဖဲန့ၣ်သ့ၣ်တဖၣ်မ့ၢ်နီၤ, အသုဒုးထီၣ်ဝဲဒၣ်တၢ်မၤလိလီၤနီၤ, ပျဲထီၣ်ဝဲတၢ်မၤလိ ကတံာ်တာ်ဝဲဒၣ်တနွံခံနွံဧါမ့ၢ်နီၤ, ပျဲထီၣ်ဝဲဒၣ်ဘၣ်ဃးဒီးတၢ်ဆူးတၢ်ဆါသ့ၣ်တဖၣ်အံၤန့ၣ် ပကဘၣ်ကတဲာ်ကတီၤဒ်လဲၣ်, ပကဘၣ်ပတုာ်အီၤဒ်လဲၣ်မ့ၢ်နီၤ, ပကဘၣ်မၤလီၤစှၤတၢ်ဆါသ့ၣ်တဖၣ်ဒ်လဲၣ်. တဘျီနီၤ အဝဲ တုၤမ့ၢ်လၢအထီၣ်နီၤမၤလိဝံၤန့ၣ်နီၤ အသုတ့ထီၣ်န့ၢ်ဝဲဒၣ်လၢကသံၣ်ဝဲၤဒၢးတဖျၢၣ်, တဘျီန့ၣ် အပာ်တ့ၢ်ဝဲဒၣ်ကသံၣ်ကသီသ့ၣ်တဖၣ်န့ၣ်နီၤ, ဒီးပှၤကညီလၢဘၣ်ကွၢ်ထွဲဝဲဒၣ်ကသံၣ်ကသီသ့ၣ်တဖၣ်န့ၣ်ဒီး အိၣ်ယံၤနီၤ တဂၤခံဂၤ ဒီးနီၤ အမၤကွၢ်ဝဲဒၣ်တၢ်ဆါ malaria ဝံၤတဘျီဃီန့ၣ်နီၤ, ထီၣ်နီၤမၤလိဝံၤဘျီဒီး အသုသၢဂၤန့ၣ် စးထီၣ်ဟဲက့ၤလီၤနီၤ. တဘျီန့ၣ်နီၤ စီၤကီဟဲက့ၤလၢကျဲခါန့ၣ်မ့ၢ်နီၤ, စီၤကီန့ၣ်တဲဝဲဒၣ်စီၤထူန့ၣ်, တဲဝဲဒၣ် စီၤထူ, မၤသးဒ်လဲၣ်အံၤ, ယတဲနၤလံ, ယတဲနၤလံမ့ၢ်ဧါ, တဘၣ်လိၣ်မၤကမၣ်နသးဒီး ပှၤဖိပှၤလံၤတဂ့ၤ, ဘၣ်လီၤ တဘျီညါဒ် ကျၢၤဘၣ်နသးလံဧါ. တဘျီအံၤနီၤ လၢတၢ်မၤအသးတခါအံၤအဃိန့ၣ်နီၤ, စီၤထူတဂၤနီၤ အတၢ်အိၣ်မူတၢ်အိၣ်ဂဲၤသ့ၣ်တဖၣ်န့ၣ်နီၤ ဆီတလဲအသးညါ လၢကၠီပျီနီၤ. လၢအပူၤကွံာ်အီၤဒုးန့ၣ်မ့ၢ်နီၤ စီၤထူအီၤဒုးမ့ၢ်ဝဲဒၣ် အဝဲမနုၤလဲၣ် ပှၤမၤလိာ်ကွဲပိာ်မုၣ်ပိာ်မၢၤနီၤ. တဘျီညါဒုးစီၤထူဒုး တဲဝဲဒၣ်နီၤ ပှၢ်နီၤ, မ့ၢ်တဝီတဖျၢၣ်ဒုး သးတဟဲလီၤဘၣ်ဝဲဒၣ်, ပိာ်မုၣ်မဲာ်သၣ်ဒုး ပှၤမၤပ့ၢ်လၢၤဘၣ်နီၤ, တဘျီနီၤ စးထီၣ်ဖဲန့ၣ်နီၤ, စီၤထူန့ၣ် အတၢ်အိၣ်မူဆီတလဲက့ၤလီၤနီၤ, ပိာ်မုၣ်အမဲာ်သၣ်မးနီၤ စီၤထူတဘၣ်သးကွၢ်ဝဲလီၤဘၣ်နီၤ, တၢ်မၤအသးတခါအံၤဒုးနီၤ ပှၤကဲထီၣ်တၢ်သိၣ်လိဖးဒိၣ်တခါလၢ စီၤထူအဂီၢ်လီၤနီၤ, တဘျီနီၤ လၢခံဘျီန့ၣ်နီၤ, အဝဲ သဝီတဖျၢၣ်မ့ၢ်နီၤ, မူဒါမ့ၢ်လီၤဘၣ်တဂၤဂ့ၤတဂၤဂ့ၤန့ၣ် စီၤထူန့ၣ် အဝဲတဟဲနီတဘျီလၢၤဘၣ်, ဘၣ်ဃးဒီးသဝီတဖျၢၣ်န့ၣ်မ့ၢ်နီၤ, စီၤထူစ့ၢ်ကီးနီၤ တယီၢ်လီၤဝဲနီတဘျီလၢၤဘၣ်, အဃိန့ၣ်နီၤ ဒီပုၢ်ဒီဝဲၢ် တၢ်တဲပူဖိတဖျၢၣ်ဒီး ကတၢၢ်ဒၣ်ဖဲလီၤနီၤ, အိၣ်ဆူၣ်အိၣ်ချ့အိၣ်မူဆူၣ်ဖိကိးဂၤဒဲး.